စံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဂီၤဒီးဆၢကတီၢ်နၣ်ရံၣ်ခဲအံၤ, ပဘံဘၣ်မုာ်မုာ်ခုၣ်ခုၣ်ဒီးပပၢၢ်ထီၣ်လၢဂီၤ, ပထံၣ်ကဒီးမုၢ်နံၤအသီတနံၤလၢပကစံးဘျုးဘၣ်ကစၢ်ယွၤအဘျုးအဖှိၣ်, ပကဘူၣ်ထီၣ်ဘါထီၣ်ဘၣ်ကစၢ်လၢဆၢကတီၢ်နၣ်ရံၣ်ခဲအံၤအဃိသတးန့ၣ်ဒီး အဆိကတၢၢ်န့ၣ် ပကဟ့ၣ်သကိးတၢ်လၤကပီၤ, ဒီးပကဆၢဂ့ၤဆၢဝါလိာ်သကိးပသးဒီးကစၢ်ယ့ၣ်ၡူးခရံာ် လၢနံၤလၢအဂ့ၤန့ၣ်လီၤ. လၢတၢ်သးတဖျၢၣ်ဃီ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. တဂီၤညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်, ဒီးပအိၣ်ဒီး တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်ဒီး ပစံးဘျုးဆိဘၣ်တဂီၤညါအံၤ ပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲး လၢ လီၢ်ကျဲသနၢၣ်ဒၣ်ဝဲ ဒ်န့ၣ်အသိး အဒိၣ်ကတၢၢ် ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢတဂီၤညါအံၤ ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် တဂီၤညါအံၤန့ၣ်ဒီး ပစးထီၣ်ဘၣ်ပတၢ်ဘူၣ်တၢ်ဘါဆဲးခံဝဲဒၣ်တစဲး မ့ၢ်လၢစဲးဖီကဟၣ် အိၣ်ဒီးတၢ်ကီတၢ်ခဲတစဲးတမှဲး အဃိသတးန့ၣ်ဒီး ပစးထီၣ်ဘၣ်ဝဲဒၣ်ပတၢ်ဘူၣ်တၢ်ဘါဆဲးခံတစဲး ဘၣ်ဆၣ်သနာ်က့န့ၣ်ဒီး ပဘူၣ်ထီၣ်ဘါထီၣ်ဘၣ်ကစၢ် လၢဆၢကတီၢ်နၣ်ရံၣ်ခဲအံၤ ကစၢ်ကတဲာ်ကတီၤန့ၢ်ပှၤတၢ်ဆၢကတီၢ်ဒ်အံၤ, အဃိသတးန့ၣ်ဒီး မ့ၢ်ဝဲဒၣ်တၢ်ဘျုးတၢ်ဆိၣ်ဂ့ၤလၢကစၢ်ယွၤမၤဘၣ်ပှၤ, ခဲအံၤပကျဲၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ န့ၣ်လီၤ. အဆိကတၢၢ်န့ၣ် ဖးထီၣ်လံာ်စီဆှံတတီၤ, မ့ၢ်ဝံၤဒီးပသရၣ်ဟ့ၣ်သါနီၢ်ကစၢ်ဒၣ်ဝဲ ကဃ့ဘါထုကဖၣ်ကွဲမုာ်ကစၢ် လၢတၢ်ဘူၣ်တၢ်ဘါတကတီၢ်ညါအံၤန့ၣ်လီၤ. အဂ့ၢ်ဒ်အံၤ, ဒ်ဟီၣ်ခိၣ်ဒုးမဲထီၣ်အတၢ်အသိး, ဒီးဒ်တၢ်သၣ်အလီၢ်ဒုးမဲထီၣ်တၢ်ဖှံသးလၢအပူၤအသိးန့ၣ်, ကစၢ်ယွၤကဒုးအိၣ်ထီၣ်တၢ်တီတၢ်လိၤ, ဒီးတၢ်စံးထီၣ်ပတြၢၤလၢပှၤကိးကလုာ်ဒဲးအမဲာ်ညါဒ်န့ၣ်အသိးန့ၣ်လီၤ. စံးဘျုးက့ၤနၤလီၤ တၢ်အဲၣ်ပပၢ်သးဘိယွၤဧၢ, နမ့ၢ်ကစၢ်လၢအဲၣ်ပှၤလၢတၢ်အဲၣ်ထူယိာ်, နမိၢ်ပှၤလၢတၢ်ဘျုးတၢ်ဖှိၣ်, နအံးထွဲကွၢ်ထွဲပှၤမုၢ်ဆါဆဲးလၢမုၢ်နၤ, နတမံခ့လၢနတၢ်အံးထွဲကွၢ်ထွဲပဝဲဒၣ်သ့ၣ်တဖၣ်ဘၣ်. ဒီးနတၢ်ဆိၣ်ဂ့ၤအသီအသီသ့ၣ်တဖၣ်, နဘျုးနဖှိၣ်အသီအသီသ့ၣ်တဖၣ်, လၢပဝဲဒၣ်သ့ၣ်တဖၣ်အဂီၢ် အိၣ်ကတဲာ်ကတီၤအသးထီဘိတဘိယူၢ်ဃီ, အဃိဒီးတၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပစံးဘျုးကစၢ်ဒိၣ်နီၢ်မး, တနံၤညါအံၤ ပမံပၢၢ်ထီၣ်ဘၣ်ဂ့ၤဂ့ၤဘၣ်ဘၣ်, ပဒိးန့ၢ်ဘၣ်မုၢ်နံၤဃံလၤအသီတနံၤလၢကစၢ်ကတဲာ်ကတီၤဒီးဟ့ၣ်ပဝဲဒၣ်သ့ၣ်တဖၣ် လၢပကအိၣ်မူ မၤလၢပှဲၤကစၢ်ယွၤအတၢ်တိာ်, ဒုးသူၣ်ခုသးခုဘၣ်ကစၢ်, အဃိဒီးပၢ်ယွၤဧၢ, တနံၤညါအံၤ ပတၢ်လဲၤအပူၤ ပလဲၤထဲပဝဲဒၣ်သ့ၣ်တဖၣ်န့ၣ်တသ့ဘၣ်. ပကွဲမုာ်ဆိကစၢ် လၢကစၢ်ကလဲၤတၢ်ဒီးပဝဲဒၣ်သ့ၣ်တဖၣ် လၢပတၢ်ဘူၣ်တၢ်ဘါတကတီၢ်အံၤမ့ၢ်ဂ့ၤ, လၢပတၢ်အိၣ်မူဒီးတနံၤညါတၢ်လဲၤခီဖျိအပူၤမ့ၢ်ဂ့ၤ, ယွၤပကစၢ်ဧၢ, သးကညီၤဒီးလဲၤဃုာ်တၢ်ဒီးပဝဲဒၣ်သ့ၣ်တဖၣ်, ဒုးနဲၣ်ပှၤလၢကျဲလၢပကဘၣ်လဲၤစ့ၢ်ကီးန့ၣ်တက့ၢ်. မုၢ်တဂီၤအံၤ ပတၢ်ဟဲသုးဘူးပသးဆူကစၢ်အခီၣ်ထံးမဲာ်ညါအံၤန့ၣ်ဒီး ပအိၣ်ဒီးပတၢ်မုၢ်လၢ်ကွၢ်စိသ့ၣ်တဖၣ်, ပအိၣ်ဒီးပတၢ်ဝံတၢ်ယိးဃၢဆူၣ်သ့ၣ်တဖၣ်, ပအိၣ်ဒီးပတၢ်ဂ့ၢ်လၢအကီအခဲသ့ၣ်တဖၣ်, ပအိၣ်ဒီးပတၢ်ကွၢ်ဆၢၣ်မဲာ်တဂၤတမံၤတဂၤတမံၤသ့ၣ်တဖၣ်, လၢတဒ်သိးလိာ်သးသ့ၣ်တဖၣ်အံၤ, ယွၤပကစၢ်ဧၢ, ပပာ်ထီၣ်ဒီးပဟ့ၣ်လီၤအးလီၤက့ၤလၢကစၢ် လၢလၢပှဲၤပှဲၤန့ၣ်လီၤ. ပၢ်ယွၤဧၢ, တၢ်သ့ၣ်တဖၣ်အံၤ မ့ၢ်တၢ်လၢအမၤယံၤပဝဲဒၣ်သ့ၣ်တဖၣ်ဒီးကစၢ်ယွၤန့ၣ်လီၤ. အဃိဒီး သးကညီၤဒီးတူၢ်လိာ်ဘၣ်ပတၢ်ဝံတၢ်ယိးခဲလၢာ်ခဲဆ့, ဒီးတကးဒံးဘၣ် ပဟ့ၣ်လီၤအးလီၤစ့ၢ်ကီးပနီၢ်ခိနီၢ်သး လၢလၢပှဲၤပှဲၤလၢကစၢ်စုပူၤန့ၣ်လီၤ. ပၢ်ယွၤဧၢ, ပမ့ၢ်ဒၣ်ဟီၣ်ခိၣ်လီၤ. နဲနမ့ၢ်ပှၤတ့သပၢၤန့ၣ်လီၤ. မ့တမ့ၢ်လၢနၤ တၢ်ကဲထီၣ်လိၣ်ထီၣ်တသ့တၢ်နီတမံၤဘၣ်န့ၣ်လီၤ. ဒီးယွၤပကစၢ်ဧၢ, ပစံးဘျုးက့ၤနၤဒိၣ်မး လၢမုၢ်တဂီၤအံၤ ပကနၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီ, ခီဖျိလၢကစၢ်ဖိခွါလၢကဟ့ၣ်ခီဟ့ၣ်နီၤပှၤလၢမုၢ်တဂီၤအံၤ, ဒ်န့ၣ်အသိး တၢ်ထုကဖၣ်သကွံာ်ကညးလၢကဘၣ်တၢ်စူၢ်ဆှၢထီၣ်စ့ၢ်ကီး ကမ့ၢ်ဒၣ်ဝဲတၢ်ဘၣ်ကစၢ်အသး, တၢ်သူၣ်ဝံၣ်သးဆၢစံးထီၣ်ပတြၢၤမၤလၤကပီၤကစၢ်ယွၤခဲလၢာ်အံၤ ကမ့ၢ်တၢ်လုၢ်မူစီဆှံလၢအတုၤထီၣ်ထီၣ်ဘးဆူကစၢ်အခီၣ်ထံးမဲာ်ညါ ပစံးဘျုးက့ၤကစၢ်လၢပအိၣ်ဒီးယွၤအပှၤမၤသကိးတၢ် တနီၤလၢ အံးထွဲကွၢ်ထွဲစဲးဖီကဟၣ်မ့ၢ်ဂ့ၤ, တနီၤလၢဒ့တၢ်မ့ၢ်ဂ့ၤ, တနီၤလၢပာ်ဖှိၣ်ဒီးဘါသကိးတၢ်လၢဆၢကတီၢ်ခဲအံၤ, ယွၤပကစၢ်ဧၢ, ဆိၣ်ဂ့ၤက့ၤပှၤကိးဂၤဒဲး, ဒီး ပျဲကစၢ်သးမုၢ်စီဆှံမၤတၢ်မျးကယၤပှဲၤပှဲၤလၢတၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပဟ့ၣ်လီၤအးလီၤက့ၤတၢ်ခဲလၢာ်ခဲဆ့လၢပှဲၤလၢကစၢ်အစုပူၤလီၤ. ပတလၢတပှဲၤဘၣ်. ဘၣ်ဆၣ်ကစၢ်လၢပနာ်အီၤအံၤမ့ၢ်ကစၢ်လၢအလၢအပှဲၤအဃိဒီး စံးဘျုးက့ၤကစၢ်လီၤ. တၢ်တလၢတပှဲၤလၢအိၣ်ဒီးပဝဲဒၣ်သ့ၣ်တဖၣ်ခဲလၢာ်အံၤ ပဃ့ကွံာ်ကညးကစၢ် လၢကစၢ်သးကညီၤဒီး ပျဲပျၢ်ကလီန့ၢ်ပှၤ ဒီးမၤလၢပှဲၤက့ၤတၢ်လၢလိၣ်ဒီးပဝဲဒၣ်သ့ၣ်တဖၣ်အံၤ ဒ်တၢ်ဘၣ်ကစၢ်အသး ဆိၣ်ဂ့ၤက့ၤစ့ၢ်ကီးဒ်ယွၤအပှၤမုၣ်ကိးဂၤဒဲးလၢတနံၤညါအံၤ သူၣ်ဘူၣ်သးစူၤ ကစၢ်ခီၣ်ထံးမဲာ်ညါ တၢ်အိၣ်လၢကစၢ်အပူၤအံၤ ကမ့ၢ်ဒၣ်ဝဲ တၢ်ဘူၣ်တၢ်ဘါလၢအမ့ၢ်အတီ, တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်ကံၢ်သးလဲနီၢ်နီၢ်ကသ့ ဆိၣ်ဂ့ၤန့ၣ်တက့ၢ်. ထဲဒၣ်လၢခရံာ်အမံၤအဃိဒီး ပဃ့နၤ ပစံးဘျုးက့ၤနၤ ကွဲမုာ်နၤ ဒိးအးလီၤက့ၤတၢ်ဆၢကတီၢ်တၢ်အိၣ်မူခဲလၢာ် လၢယွၤအလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပသရၣ်ဟ့ၣ်သါလၢဃ့ဘါထုကဖၣ်ကွဲမုာ်ကစၢ်န့ၣ်လီၤ. ပကလဲၤလၢတၢ်သးဝံၣ်စံးထီၣ်ပတြၢၤကစၢ်လၢထါသးဝံၣ်န့ၣ်လီၤ. တဂီၤညါအံၤ ပကသးဝံၣ်စံးထီၣ်ပတြၢၤဘၣ်ကစၢ်လၢထါသးဝံၣ် တုၤဝဲဒၣ်လၢထါသးဝံၣ်နီၣ်ဂံၢ် 47 န့ၣ်လီၤ. ထါသးဝံၣ်နီၣ်ဂံၢ် 47 သ့ၣ်နီၣ်ယွၤအဘျုးအိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒၢးန့ၣ်တက့ၢ်. ကစၢ်ယွၤဧၢ, နဘျုးသတး, ယအိၣ်ဖျဲၣ်လၢယလီၤမုၢ်မး, နချုးန့ၢ်လံ ကစၢ်ကလုၢ်, ဒီးနုာ်ဘၣ်လၢကစၢ်အပူၤ ပှၤတသ့ၣ်ညါယွၤအကျါ, တအိၣ်ဖျဲၣ်ယဲၢ် တဒိၣ်ထီၣ်ဘၣ်, လၢဃိဂီၤထံး လၢဝၤမဲာ်ညါ, တတီလီၤယဲၢ် တဘၣ်တၢ်ဘၣ်. ပှၤကုၢ်ပှၤဃၢ် တကဲယဲၢ်ဘၣ်, တဘၣ်ဘၣ်ယဲၢ် လၢတၢ်ကိၢ်ကျါ, ဒ်သိးကပှုၤ တၢ်ဖှီၣ်တၢ်နး, တဘၣ်စသံစဟါမးဘၣ်. လၢပှၤအဖှီၣ်, လၢပှၤအယာ်, လၢဟံၣ်တအိၣ် တကဲယဲၢ်ဘၣ်, ဒ်သိးကပှုၤ လၢကီၢ်ဝံၤဘၣ်, တဘၣ်လဲၤဟုၣ်လဲၤဘျါတၢ်ဘၣ်. ကစၢ်ယွၤအံၤ, နဘျုးသတး, ယဘၣ်တၢ်မုာ် တၢ်ပနီၣ်မး, တၢ်ဘျုးအဒိၣ် ကတၢၢ်တမံၤ မ့ၢ်လၢယချုးန့ၢ်လံစီဆှံ. စံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢပသးဝံၣ်စံးထီၣ်ပတြၢၤဘၣ်ကစၢ်လၢထါသးဝံၣ်တယုၢ်ဘၣ်တယုၢ်လၢတဂီၤဘၣ်တဂီၤန့ၣ်လီၤ. ခဲအံၤကဖးထီၣ်လံာ်စီဆှံတတီၤ ဒ်ပသရၣ်ဒိၣ်လၢခံခီအံၤနီၣ် ပှၤလၢကစၢ်ယွၤကလုၢ်ကထါဃုထၢပာ်ဝဲဒၣ်န့ၣ်လီၤ. ဖျါဝဲဒၣ်ဖဲထါစံးထီၣ်ပတြၢၤယုၢ် 118 အဆၢဖိ 1 န့ၣ်လီၤ. ထါစံးထီၣ်ပတြၢၤယုၢ် 118 အဆၢဖိ 1 န့ၣ်လီၤ. စံးထီၣ်ပတြၢၤယွၤတက့ၢ်, အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. မ့ၢ်ဝဲဒၣ်တဂီၤညါအံၤ လံာ်စီဆှံတဆၢလၢ သရၣ်ဒိၣ်လၢခံခီအံၤနီၣ် ပှၤကစၢ်ယွၤကလုၢ်ကထါဃုထၢပာ်ဝဲဒၣ်န့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ် ပကအးလီၤက့ၤလၢ ပသရၣ်ဒိၣ်လၢခံခီအံၤနီၣ် ပှၤကစၢ်ယွၤကလုၢ်ကထါ ပသရၣ်ဒိၣ်က့ၤဖးအစုပူၤလၢလၢပှဲၤပှဲၤန့ၣ်လီၤ. ပကအိးထီၣ်ပသးမဲာ်ဒီးပခံန့ၣ်သကိး ကစၢ်ယွၤကတိၤတၢ်ဒီးပှၤလၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. တၢ်ဆိကတၢၢ်န့ၣ် ပသးအိၣ်ဆၢဂ့ၤဆၢဝါလိာ်ပသး, မ်ယွၤဒီးယ့ၣ်ၡူးခရံာ်အဘျုးအတၢ်ဆိၣ်ဂ့ၤအါ ကဘၣ်လၢက့ၤ ခိၣ်နၢ်မိၢ်ပၢ်သရၣ်သမါ ဖိမုၣ်ဖိခွါ ပှၤစီဆှံခဲလၢာ် လၢတဂီၤအံၤမ့ၢ်ဂ့ၤ, လၢတဟါအံၤမ့ၢ်ဂ့ၤ, လၢတၢ်လီၢ်အါပူၤအါတီၤ လၢအိၣ်ဒီးတၢ်ပာ်စီဆှံထီၣ်က့ၤသး လၢတၢ်ဘူၣ်ထီၣ်ဘါထီၣ်ယွၤအတၢ်ရဲၣ်တၢ်ကျဲၤ စးထီၣ်လၢပှၤအဒိၣ်ကတၢၢ်တဂၤ တုၤလၢအဆံးကတၢၢ်တဂၤအလိၤ ထူးထူးတီၤတီၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလိာ်က့ၤပသးအဆိကတၢၢ်န့ၣ်လီၤ. တၢ်အဂၤတမံၤ ယနီၢ်ကစၢ်ဒၣ်ယဲ ယသးအိၣ်စံးဘျုးက့ၤကစၢ်ယွၤလၢမုၢ်ဂီၤနၣ်ရံၣ်အံၤ လၢဒိးန့ၢ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢမိၢ်ခရံာ်တၢ်အိၣ်ဖှိၣ်စီၤထံသီအသးကံၢ်ပူၤ ခီဖျိပပုၢ်သရၣ်ဒိၣ်မ့ၢ်ဂ့ၤ, ဖိမုၣ်ဖိခွါ သရၣ်သရၣ်မုၣ် လုၢ်ဒိၣ်ပှ့ၤဒိၣ်တဖၣ်မ့ၢ်ဂ့ၤ, ဒီးပတၢ်အိၣ်ဖှိၣ်ဖိလံၤပျဲၢ်ဘီၣ် အပှၤစီဆှံခဲလၢာ် လၢဟ့ၣ်ယၤတၢ်ခွဲးတၢ်ယာ် တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် တဘျီဃီ ဖိလံၤလၢတၢ်လီၢ်အဂၤ ပဘါယွၤန့ၣ် တၢ်ဆၢကတီၢ်တဒ်သိးဘၣ်. တၢ်ဆၢကတီၢ်စံးတၢ်အီၤန့ၣ် ဂီၤဒီးဟါမ့ၢ်နီၤ. တနီၤဟီန့ၣ်ဒီး ဖိပလံၤကမ့ၢ်လၢထံဂၤကီၢ်ဂၤအဃိဒီး ကမ့ၢ်တၢ်ဆၢကတီၢ်လၢဟါ, မ့မ့ၢ်ပအိၣ် ပထံပကီၢ်ဟီန့ၣ်မ့ၢ်လၢဂီၤ, ဒ်န့ၣ်အသိးတၢ်လီၢ်တၢ်ကျဲစ့ၢ်ကီး တဒ်သိးဘၣ်. တနီၤန့ၣ်လၢသရိာ်စီဆှံအပူၤ, တနီၤကမ့ၢ်လၢဟံၣ်လၢဃီ, ဒီးလၢတၢ်လီၢ်အါပူၤအါတီၤလီၤ. တၢ်လီၢ်မ့ၢ်တဒ်သိး, တၢ်ဆၢကတီၢ်မ့ၢ်တဘၣ်လိာ်ဘၣ်ဆၣ်ဒီး, တဂီၤအံၤစံးဘျုးယွၤဒိၣ်မး လၢသုဝဲခဲလၢာ် သုဟ့ၣ်ယၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်အဃိန့ၣ်လီၤ. တဂီၤအံၤန့ၣ် ယနၢ်ပၢၢ်လၢ ကမ့ၢ်ဝဲဒၣ်ပဖိမုၣ်ဖိခွါသးစၢ်သ့ၣ်တဖၣ် ကဘၣ်ဟံးန့ၢ်ဝဲဒၣ်တၢ်ရဲၣ်တၢ်ကျဲၤလီၤ. နာ်က့ဒီး ပဖိသရၣ် လုၢ်ဒိၣ်ပှ့ၤဒိၣ် ဖိသရၣ်န့ၣ်နီၢ်ကစၢ်ဒၣ်ဝဲ ဟ့ၣ်ယၤတၢ်ခွဲးတၢ်ယာ်အဃိဒီး ယစံးဘျုးအီၤဒိၣ်မးန့ၣ်လီၤ. သးအိၣ်ဖးအါထီၣ်လံာ်စီဆှံတတီၤ ဖဲလံာ်ထါစံးထီၣ်ပတြၢၤအယုၢ် 128, ထါစံးထီၣ်ပတြၢၤအယုၢ် 128 အဆၢဖိ 1 လီၤ. ကယဲၢ်ပှၤလၢအပျံၤယွၤ ဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ကယဲၢ်ပှၤလၢအပျံၤယွၤ ဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တဝဲန့ၣ်ယအဲၣ်ဒိးအိးထီၣ်တၢ်ဟ့ၣ်ဂံၢ်ဟ့ၣ်ဘါ လၢမ့ၢ်ဝဲဒၣ် သရၣ်ဖးဒိၣ်တဂၤအတၢ်ကတိၤလုၢ်ဒိၣ်ပှ့ၤဒိၣ်န့ၣ်လီၤ. သရၣ်ဖးဒိၣ်တဂၤ အဝဲကွဲးဝဲဒၣ် တၢ်ဂ့ၢ်ဖိလွံၢ်ဘီ, တၢတဘီန့ၣ် ဃၣ်ကဒါက့ၤဆူလီၢ်ခံဒီး စံးထီၣ်ပတြၢၤယွၤတက့ၢ်. Look back, praise God. တၢ်မ့ၢ်တၢ်တီလီၤ. အဘူးကတၢၢ်တနၤအံၤ ယပၢၢ်ထီၣ်ယဆိကမိၣ်, ကစၢ်ယွၤဧၢ, တၢ်ဘျုးလီၤ. ယမံဒီး အခီပညီန့ၣ် မံဒုဒီး နၢ်တတုၤလီၤပသ့ၣ်ဘၣ်. ပအိၣ်လၢ တၢ်သးအုးအဟံၣ်စိဒီး စီၣ်မဲာ်တဘျီဘျီ ဘံၣ်မဲာ်တဘျီဘျီ. နာ်က့ဒီး တၢ်လၢယပလၢၢ်ဘၣ်န့ၣ် ကစၢ်ယွၤဧၢ, ယတမံဖးထီဘၣ်ဘၣ်. အခီပညီန့ၣ် ကစၢ်ယွၤထိၣ်ဂဲၤထၢၣ်ယၤ, ကစၢ်ယွၤဒုးဖုးသ့ၣ်နီၣ်ယၤ, ပှဲၤဒီးတၢ်ဂံၢ်တၢ်ဘါအဃိဒီး စံးဘျုးယွၤလီၤ. တၢ်အဂၤတမံၤ, စံးဘျုးကစၢ်ယွၤ လၢတနံၤအံၤန့ၣ် မ့ၢ်ဝဲဒၣ်မုၢ်ဃုနံၤ, ပကိးညီနုၢ်အီၤလၢပကျိာ်ပကျါန့ၣ် မုၢ်အိၣ်ဘှံးဟးထီၣ်မုၢ်ခံနံၤ, မုၢ်ဃုနံၤပတဲ, ဘၣ်ဆၣ်ဒီးမုၢ်ဃုနံၤအဝဲန့ၣ် တမ့ၢ်မဟါတနွံအမုၢ်ဃုနံၤဘၣ်, တမ့ၢ်မဟါတလါအမုၢ်ဃုနံၤဘၣ်, တမ့ၢ်မုၢ်ဂၤကတနံၤအမုၢ်ဃုနံၤဘၣ်. မုၢ်ဃုနံၤတနံၤအံၤန့ၣ် ပတလဲၤခီဖျိဘၣ်ဒံးအီၤနီတဘျီဘၣ်. It's a brand new လီၤ. မုၢ်နံၤအသီလီၤ. ကစၢ်ယွၤဒုးပာ်မူပှၤလၢအပူၤ အဝဲမ့ၢ်ယွၤအတၢ်ဆိၣ်ဂ့ၤလီၤ. အဃိန့ၣ်ဒီး သရၣ်ဖးဒိၣ်အတၢ်ကွဲးလၢ ကွၢ်ကဒါက့ၤဆူလီၢ်ခံဒီး စံးထီၣ်ပတြၢၤတၢ်အဘျုးအဖှိၣ်, ပဘၣ်စံးဘျုးကစၢ်ယွၤ. တၢ်ခံခါတခါန့ၣ် အဝဲတဲဝဲဒၣ်, ကွၢ်ဆူမဲာ်ညါ ဒီးနာ်န့ၢ်ကစၢ်ယွၤတက့ၢ်. Look forward, trust God. မ့ၢ်ဆဲးဃဲးလီၤ. မဟါကပနၢ်ဟူဘၣ်တၢ်ဂ့ၢ်လၢပဖိသရၣ်သ့ၣ်တဖၣ် ပခိၣ်ပနၢ်သ့ၣ်တဖၣ်, မုၢ်မဆါတနံၤတၢ်မၤအသးချ့ဒိၣ်မး, တမ့ၢ်လၢၤလၢ န့မ့ၢ်ညါပျောက်လၢၤဘၣ်, တမ့ၢ်လၢၤလၢထံးခဲအံၤဟါမၢ်ခဲအံၤလၢၤဘၣ်, သတူၢ်ကလာ်လီၤ. လျှပ်တပြက် ကဲထီၣ်အသးဒၣ်ဝီၢ်ဒၣ်ဝီၢ်, မဟါကတယံာ်ဒံးဘၣ်, ပဖိမုၣ်ဖိခွါသးစၢ်ခံဂၤ အိၣ်လၢကစၢၢ်ခိၣ်, ကဲက့ၤလီၤဆူဘ့လး, လၢကအိၣ်ဒီးတၢ်တ့တၢ်ဖျီအဂီၢ်, ကပှ့ၤတၢ်, အခီပညီန့ၣ် ကတဲာ်ကတီၤဆိသးလီၤ. ဒီးဟဲက့ၤလၢတၢ်ဖးဖီန့ၣ် တၢ်ကဲထီၣ်အသးသတူၢ်ကလာ်န့ၣ်, ဖိမုၣ်ဖိခွါခံဂၤန့ၣ် သံလၢတၢ်ဆူၣ်မဲာ်ကဲနါလီၤ. ယလဲၤဘါဘၣ်ယွၤလၢတၢ်သ့ၣ်နီၣ်ထီၣ်က့ၤအတၢ်ရဲၣ်တၢ်ကျဲၤ, ပှၤဆီလီၤဃာ်ဝဲဒၣ်တၢ်ဂီၤဖိခံဘ့ၣ်, ပဖိမုၣ်ဖိခွါခံဂၤ, လီၤအဲၣ်လီၤကွံ, ဒီးမ့ၢ်ဒံးဒၣ်ပှၤသးစၢ်လီၤ. ယသး ယဆိကမိၣ်န့ၣ်, ဘၣ်မနုၤလၢတၢ်ဘၣ်မၤအသးဒ်သိးအံၤလဲၣ်. ဒီးဆိကမိၣ်လီၤထဲန့ၣ်လီၤ. ဆိကမိၣ်အါထီၣ်ဒီး, ဆိကမိၣ်တဘၣ်လၢၤဘၣ်. အဃိန့ၣ်ဒီးတၢ်လၢပအဲၣ်ဒိးတဲန့ၣ်, ပကမူလဲၤတၢ်ဆူညါအဂီၢ်န့ၣ် တၢ်ကမၤအသးသပှၢ်ဒ်လဲၣ် ပတသ့ၣ်ညါဆိနီတဂၤဘၣ်. အဃိဒီး သရၣ်ဖးဒိၣ်အံၤန့ၣ် ဟ့ၣ်ပလီၢ်ပှၤလၢ နာ်န့ၢ်ကစၢ်ယွၤ, နာ်န့ၢ်လီၤဂံၢ်ဘါဒုးတသ့ဘၣ်. ပှၤကွဲးထါတဲဝဲဒၣ် ယကလဲၤတၢ်လၢယွၤအဂံၢ်ဘါလီၤ. သၢခါတခါန့ၣ် တဲဝဲဒၣ်, ကွၢ်လၢခိၣ်ဃၢၤဝးဝး, look around, serve God. ပကကွၢ်တရံးလၢပခိၣ်ဃၢၤဝးဝးဒီး ပကဒိးသူလီၤပသးလၢကစၢ်ယွၤအဂီၢ်. မုၢ်မဆါတနံၤအံၤ ပခိၣ်ပဃၢၤတၢ်မၤအသးဒ်လဲၣ်, ပသ့ၣ်ညါလီၤ. တၢ်အလိၣ်သ့ၣ်တဖၣ်အိၣ်ဝဲအါမး လၢပဒီပုၢ်ဒီဝဲၢ်ဟံၣ်ဖိဃီဖိသ့ၣ်တဖၣ်အသိးအကျါလီၤ. တချုးလၢယဟဲလၢတီအူအနံၤန့ၣ်, ဂီၤခီဝဲန့ၣ်န့ၣ် ယလဲၤဆှၢဝဲဒၣ်ယဝဲၢ် လၢတရံးဒီဖဲတၢ်ဆါဟံၣ်, ဒီးပလဲၤဒီးပအိၣ်ခိး လၢအဝဲဘၣ်ပျၢ်အသး ကူစါယါဘျါအသး, ဒီးအဆၢကတီၢ်အဝဲန့ၣ်န့ၣ် တၢ်ကစီၣ်တုၤအိၣ်ဝဲဒၣ်လၢ ပတံၤလၢဝ့ၢ်တီအူ, ပတံၤအထံကီၢ်ပၤစူးကွံာ်အသး လၢပခီၣ်ပှၤဆါအကတီၢ်ဒၣ်လဲာ်န့ၣ်ဒီး တၢ်ကဲထီၣ်အသးဒ်သိးအံၤဒီး အဝဲနာ်က့ အိၣ်တ့ၢ်လၢလၢၢ်ဒိၣ်လီၤ. ကဘၣ်ဆဲးကသံၣ်အီကသံၣ်ဒံး, မ့ၢ်ပှဲၤထီၣ်တနွံမးန့ၣ်ဒီး ကဘၣ်ဟဲက့ၤ. တၢ်လၢယအဲၣ်ဒိးတဲန့ၣ် လၢပခိၣ်ပဃၢၤန့ၣ် တၢ်အလိၣ်အိၣ်ဝဲဒၣ်အါမးလၢပကဘၣ်မၤစၢၤလီၤပသးန့ၣ်လီၤ. အဃိန့ၣ်ဒီး ကွၢ်လၢခိၣ်ဃၢၤ, ပကဒိးသူလီၤပသးလၢယွၤအဂီၢ်, ဒီးလွံၢ်ဘီတဘီဒီးအကတၢၢ်ဟီန့ၣ်တဲဝဲဒၣ်, ကွၢ်ဆူမူခိၣ်, ကွၢ်ဆူတၢ်ဖီခိၣ်, အဝဲကဟဲလီၤ. Look over, he's coming soon. ကဟဲလီၤ, ဟဲလံ, ကဟဲလီၤန့ၣ်တမ့ၢ်ဘၣ် ဟဲလံ. တၢ်ဆၢကတီၢ်မ့ၢ်ဝဲဒၣ် လၢခံကတၢၢ်န့ၣ်လီၤ. အဃိန့ၣ်ဒီးတဂီၤအံၤန့ၣ် တၢ်အဆိကတၢၢ်လၢပဒုးသ့ၣ်နီၣ်ထီၣ်လိာ်ပသးန့ၣ် ကွၢ်က့ၤဆူလီၢ်ခံဒီး စံးဘျုးက့ၤကစၢ်ယွၤ, စံးထီၣ်ပတြၢၤက့ၤတၢ်အဘျုးအဖှိၣ် ခံခါတခါန့ၣ် ကွၢ်ဆူမဲာ်ညါဒီးနာ်န့ၢ်ကစၢ်ယွၤလၢလၢပှဲၤပှဲၤ. သၢန့ၣ် ကွၢ်ဆူခိၣ်ဃၢၤဝးဝးဒီး ဒိးသူလီၤပသးလၢယွၤ, ကွၢ်ဆူတၢ်ဖီခိၣ်, အဝဲကဟဲလီၤ. န့ၣ်ဒီးမ့ၢ်တၢ်ဂ့ၢ်တၢတမံၤ လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်က့ၤပသးန့ၣ်လီၤ. ဖိခွါသရၣ်ဖးဖျါထီၣ်ဝဲဒၣ် ထါစံးထီၣ်ပတြၢၤ 108 န့ၣ် ယွၤန့ၣ်ဂ့ၤဝဲဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲဒၣ်အစိၤစိၤအဃၣ်ဃၣ်လီၤ. စံးထီၣ်ပတြၢၤယွၤတက့ၢ်. လံာ်စီဆှံခံတီၤတတီၤဖဲလၢ ထါစံးထီၣ်ပတြၢၤ 118 ဆၢဖိ 1 န့ၣ်, ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တဂီၤအံၤ ပကမၤလိသကိးတၢ်ဂ့ၢ်ဖိသၢဘီဖိ ဒ်လံာ်စီဆှံတတီၤအံၤ ဒီးလၢ်အံၤအသိးန့ၣ်လီၤ. ပတၢ်အိၣ်မူလၢဟီၣ်ခိၣ် ပအိၣ်မူဘၣ်အီၤတစိၢ်ဖိလီၤ. ပှၤကူၣ်ဘၣ်ကူၣ်သ့န့ၣ်တဲဝဲဒၣ် life is too short to be wasted, life is too short to be a little. တၢ်ဆၢကတီၢ်စှၤ တၢ်ဆၢကတီၢ်ဖုၣ် လၢပကမၤလၢာ်ဂီၤအီၤန့ၣ် တအိၣ်ဘၣ်. လၢပကအိၣ်မူလၢတၢ်ဆံးတၢ်စှၤန့ၣ် တၢ်ဆၢကတီၢ်တအါန့ၢ်ပှၤဘၣ်. ပကဘၣ်အိၣ်မူလၢတၢ်အိၣ်မူလၢအကၢပှ့ၤကၢကလံၤလီၤ. လၢပအိၣ်မူလၢဟီၣ်ခိၣ်န့ၣ် ပဝဲခဲလၢာ်န့ၣ် ပသးအိၣ်, ပဆၢမုၢ်လၢ်လၢ ပကဘၣ်ဆိၣ်ဂ့ၤလၢကစၢ်ယွၤလီၤ. နာ်က့န့ၣ် မုၢ်မဆါတနံၤန့ၣ် ပှၤစူၢ်က့ၤနာ်က့ၤတၢ် ပှၤခရံာ်ဖိတၢန့ၣ် တသးမံဘၣ်လၢအတၢ်အိၣ်မူအပူၤဘၣ်. ဒီးဒ်န့ၣ်အသိး တၢ်ဆိၣ်ဂ့ၤဆိၣ်ဝါလၢကြၢးကၢကီၢ်ဒိးန့ၢ်နာ်က့န့ၣ် တဒိးန့ၢ်ဘၣ်ဝဲန့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိဒီး တဂီၤအံၤ ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤန့ၣ် တၢ်ဂ့ၢ်ဖိသၢဘီ တၢတဘီန့ၣ် ပျံၤယွၤဒီးပိာ်အကျဲတဖၣ် လၢအမ့ၢ် တၢ်ဟဲက့ၤဆူအအိၣ်တက့ၢ်. พยาน သခင်ထံ ပြန်လာပါ။ Return. မုၢ်မဆါတနံၤန့ၣ် အါစုအါဘျီတၢ်မၤအသး ပအိၣ်မူလၢမုၢ်က ပတၢ်ဆိကမိၣ်ဒၣ်ဝဲ လံာ်ကတိၤဒိသိၣ်လိပှၤလၢ လူထင်သည်အတိုင်း မှန်သောလက္ခဏာရှိသော်လည်း အဆုံး၌ သေခြင်းသို့ ပို့ဆောင်သော လမ်းတစ်မျိုး ဖြစ်၏၊ ရှိ၏။ ပအိၣ်မူလၢ တၢ်ဆိကမိၣ် ထင်အထင်နဲ့ ပအိၣ်မူတသ့ဘၣ်. ပဆိကမိၣ်လၢယအိၣ်မူတခါအံၤန့ၣ်ဘၣ်လီၤ, ဂ့ၤလီၤ. နာ်က့န့ၣ်ဒီး အကတၢၢ်ဟီန့ၣ်မ့ၢ်အဲၣ်ဒိးလၢတၢ်သံအကျဲ, ကျဲလၢအလိၤန့ၣ်အိၣ်ဝဲလၢပှၤကညီအမဲာ်ညါန့ၣ် အကတၢၢ်န့ၣ်မ့ၢ်တၢ်သံ. အဃိဒီး ဖဲလံာ်လူၤကၣ်အဆၢဖးဒိၣ် 15 အဆၢဖိ 11 ဒီး ပမ့ၢ်ဖးအီၤတုၤလၢအကတၢၢ်န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်မတၤလဲၣ်န့ၣ် စီၤလူၤကၣ် ပာ်ဖျါန့ၢ်ပှၤ အဝဲ record န့ၢ်ပှၤတၢ်ဂ့ၢ်ဖိတခါလၢ ဖိပၢ်တဂၤဒီးဖိခံဂၤ, ဒီးဖိအကျါတဂၤဟီန့ၣ် အဝဲ ဃ့ဝဲဒၣ်တၢ်ဟ့ၣ်တၢ်န့ၢ်သါ, ဃ့ဝဲဒၣ်တၢ်စုလီၢ်ခီၣ်ခိၣ် လၢအကြၢးဒိးန့ၢ်ဘၣ်ဝဲလၢပၢ်အအိၣ်, ဒီးဟးယံၤဒီး ဟံၣ်အဃီဟးယံၤဒီးအပၢ်န့ၣ်လီၤ. တုၤလၢ အဝဲလဲၤဒီးမုၢ်လၢ်သးခု, မၤလၢာ်ဂီၤအတၢ်စုလီၢ်ခီၣ်ခိၣ်အဆၢကတီၢ် လၢတၢ်လီၢ်အယံၤ, လၢထံတဘ့ၣ်ကီၢ်တဘ့ၣ်, ဝံၤအလီၢ်ခံန့ၣ် တၢ်မနုၤမးတအိၣ်လၢၤဒီးအီၤဘၣ်. ဖဲန့ၣ်န့ၣ် ပမ့ၢ်ကွၢ်လၢလံာ်စီဆှံအပူၤန့ၣ် အဝဲဘၣ်ဖှီၣ်ဘၣ်ယာ်လီၤ. ကျဲးစၢးဝဲဒၣ်လၢ ကအီၣ်ဘၣ်အီဘၣ်အဂီၢ်လီၤ. ဒိးလဲလီၤအသးလီၤ. တသးမံဘၣ်. လၢခံန့ၣ် ပထံၣ်ဘၣ်က့ၤလၢအဝဲ သ့ၣ်ညါလီၤက့ၤအသး, ထံၣ်လီၤက့ၤအတၢ်ဂံၢ်စၢ်ဘါစၢ်, ထံၣ်လီၤက့ၤအတၢ်မ့ၢ်တၢ်, ဆိကမိၣ်ထီၣ်က့ၤဝဲပၢ်အတၢ်အဲၣ်တၢ်ကွံ ပမ့ၢ်တဲန့ၣ် return လီၤ. ယကက့ၤလီၤ. ယမ့ၢ်အိၣ်ဒီးယကသံယကဟးဂီၤလီၤ. ယကက့ၤဆူယပၢ်အအိၣ်လီၤ. ယတၢ်အိၣ်မူန့ၣ်မ့ၢ်အိၣ်ဒ်သိးကုၢ်တဂၤမ့ၢ်ဂ့ၤ, မ့ၢ်ဖုၣ်န့ၢ်ဒ်ကုၢ်တဂၤမ့ၢ်ဂ့ၤန့ၣ် တလိၤဘၣ်. ခီပညီန့ၣ် ပာ်ဖျါထီၣ်ဝဲဒၣ်အတၢ်ဆီၣ်လီၤအသး ဒီးပမ့ၢ်တဲလၢအဖုၣ်န့ၣ် ဖိခွါတဂၤအံၤန့ၣ် ဟဲက့ၤလီၤ. နာ်က့ဒီး ဒ်အဝဲဆိကမိၣ်ဝဲအသိးတမ့ၢ် ဒ်အဝဲဆိကမိၣ်ဝဲလၢမ့ၢ်အိၣ်ဘၣ်က့ၤလၢကုၢ်လီၤ. အပၢ်မ့ၢ်စံၣ်ညီၣ်အီၤ, မ့ၢ်ဟ့ၣ်ကၣ်အီၤနာ်က့န့ၣ် ကတူၢ်ဝဲလီၤ. ဘၣ်ဆၣ်ဒီးဖဲလၢ ဟဲက့ၤလၢဟံၣ်အီၤန့ၣ်, ဖဲလၢပၢ်ထံၣ်သကွံာ်အီၤန့ၣ်, ဃ့ၢ်ဖီၣ်နၢမူအီၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်. တဘျီဃီန့ၣ် ခီၣ်ဖံးအသီ တၢ်လုၢ်ဒိၣ်ပှ့ၤဒိၣ် ထံဖှံပသံးသ့ၣ်တဖၣ် တၢ်ကူတၢ်ကၤအသီ အါန့ၢ်ဒိၣ်န့ၢ်အနံၤန့ၣ် ပၢ်တဂၤန့ၣ်မၤန့ၢ်အီၤမူးဖးဒိၣ် လၢအမ့ၢ်တၢ်သးခု. ဖိတဂၤအံၤန့ၣ် သံတ့ၢ်လီၤ, ခဲအံၤန့ၣ်မူထီၣ်က့ၤလံ. ဖိတဂၤအံၤန့ၣ်လီၤမၢ်လီၤ, ခဲအံၤန့ၣ်တၢ်ထံၣ်န့ၢ်က့ၤအီၤလံ. ဖိခွါတဂၤမ့ၢ်ပှၤလၢ ဟဲက့ၤဆူအပၢ်အအိၣ်လီၤ. မ့ၢ်အိၣ်မူလၢတၢ်ဂံၢ်စၢ်ဘါစၢ်သနာ်က့န့ၣ် အဝဲအိၣ်ဒီးတၢ်ပီၢ်ယၢ်လီၤက့ၤသးလီၤ. အဃိဒီး ဒိးန့ၢ်ဘၣ်က့ၤ ပၢ်အတၢ်အဲၣ် လၢလၢပှဲၤပှဲၤ, ပကတဲလၢအသီတစုန့ၣ်သ့န့ၣ်လီၤ. အဃိဒီး အါစုအါဘျီ ပလီၤဂာ်လၢဖိခွါတဂၤအံၤ, ဖဲလၢပအိၣ်ယံၤဒီးကစၢ်ယွၤအဆၢကတီၢ်န့ၣ် ပတၢ်အိၣ်မူန့ၣ်ဘၣ်ဖှီၣ်ဘၣ်ယာ်ဘၣ်ကီဘၣ်ခဲ, ပတၢ်အိၣ်မူန့ၣ် ပဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်အကလုာ်ကလုာ်, တုၤလၢပတၢ်အိၣ်မူကဟးဂီၤကွံာ်လီၤ. ဘၣ်ဆၣ်ဒီး ဖဲလၢပအိၣ်ဒီးတၢ်ပီၢ်ယၢ်လီၤက့ၤသး, ဖဲက့ၤဆူပပၢ်ကစၢ်ယွၤအခီၣ်ထံးန့ၣ်, ပၢ်ကစၢ်ယွၤကတူၢ်လိာ်ပှၤ သပှၢ်ကတၢၢ်လီၤ. ဒ်န့ၣ်အသိးလၢတၢ်ပီၢ်ယၢ်လီၤက့ၤသးတၢ်က့ၤဆူအခီၣ်ထံးမဲာ်ညါအဃိန့ၣ်, ပကမ့ၢ်ဘၣ်ဖိမုၣ်ဖိခွါလၢအဘၣ်ဆိၣ်ဂ့ၤလီၤန့ၣ် ပသမၢအလီၢ်တအိၣ်ဘၣ်. လံာ်ကတိၤဒိ 28:13 သိၣ်လိပှၤတဲဝဲဒၣ်, ပှၤလၢအကျၢၢ်ဘၢအတၢ်သရိာ်ကမၣ်န့ၣ် တဘီၣ်ထီၣ်တညီထီၣ်ဘၣ်ဘၣ်. မ့မ့ၢ်ပှၤလၢအတဲလီၤကျဲၤလီၤဒီးညိကွံာ်ဝဲန့ၣ် ကဒိးတၢ်သးကညီၤလီၤ. မ့မ့ၢ်ဒ်န့ၣ်ဒီး ပတၢ်ဂ့ၢ်ဖိစံးဘၣ်ပှၤလၢ ဟဲက့ၤဆူကစၢ်ယွၤအအိၣ်တက့ၢ်. တၢ်ဂ့ၢ်ဖိခံထံၣ်တထံၣ်, တၢ်ဂ့ၢ်ဖိခံထံၣ်တထံၣ်န့ၣ် ပျံၤယွၤဒီးပိာ်အကျဲ, ပျံၤယွၤဒီးအပိာ်အကျဲလၢအမ့ၢ်ဝဲဒၣ် တၢ်ဟ့ၣ်မၤစၢၤပှၤလၢပဃၢၤလီၤ. ပမ့ၢ်တဲလၢပယီၤဖိအကျိာ်န့ၣ် ပေးကမ်းစုကြဲ လှူဒါန်းပါ, ဟ့ၣ်မၤဘူၣ်မၤတီၢ် တိစၢၤမၤစၢၤတက့ၢ်. ပဝဲပှၤဟီၣ်ခိၣ်ဖိအနီၣ်ဂံၢ်န့ၣ် ပမ့ၢ်ဟ့ၣ်တၢ်န့ၣ် ပတၢ်စှၤလီၤ. ပေးရင် နည်းသွားမယ်. ပမ့ၢ်ဆံးတၢ်ဟီန့ၣ် ပတၢ်ကအါထီၣ်, ယူရင် များလာမယ်. အဝဲန့ၣ်မ့ၢ်ဝဲဒၣ်ပဟီၣ်ခိၣ်အ nature အတၢ်ထိၣ်တၢ်ဒွး, မ့မ့ၢ်လၢကစၢ်ယွၤဟီန့ၣ် အတၢ်ထိၣ်တၢ်ဒွးတဒ်န့ၣ်ဘၣ်. လံာ်စီဆှံသိၣ်လိပှၤလၢ ဟ့ၣ်တၢ်န့ၣ် ဘၣ်ဆိၣ်ဂ့ၤအါန့ၢ် ဒိးန့ၢ်တၢ်တက့ၢ်လီၤ. ပှၤလၢအဟ့ၣ်တၢ်န့ၣ် ဘၣ်ဆိၣ်ဂ့ၤအါန့ၢ်ဒံးပှၤလၢအဒိးန့ၢ်တၢ်. အဃိန့ၣ်ဒီး ကစၢ်ယွၤအနီၣ်ထိၣ်ဒီးပှၤကညီအနီၣ်ထိၣ်န့ၣ် တဒ်သိးလိာ်အသးဘၣ်. သရၣ်ဖးဒိၣ်တဂၤကွဲးဝဲဒၣ်, ပကထံၣ်ဘၣ်တဲဝဲဒၣ် Money does not bring faith. Faith brings money. တၢ်ထူးတၢ်တီၤကျိၣ်စ့န့ၣ် တဟဲစိာ်ထီၣ်န့ၢ်ပှၤလၢတၢ်စူၢ်တၢ်နာ်ဘၣ်. မ့မ့ၢ်တၢ်စူၢ်တၢ်နာ်န့ၣ် ဟဲစိာ်ထီၣ်န့ၢ်ပှၤလၢ တၢ်ထူးတၢ်တီၤကျိၣ်စ့န့ၣ်လီၤ. အဃိဒီးဖဲလၢလံာ်ကတိၤဒိအဆၢဒိၣ် 3 အဆၢဖိ 9 ဒီး 10 န့ၣ် ပာ်ဖျါထီၣ်ဝဲဒၣ် မၤလၤကပီၤယွၤလၢနစုလီၢ်ခီၣ်ခိၣ်, ဒီးလၢနတၢ်အါထီၣ်ခဲလၢာ်အတၤသၣ်ဆိတက့ၢ်. တုၤနုၤတစု နသိၣ်ဖီအိၣ်ကပှဲၤဒီးတၢ်အါအါကလဲာ်, နနီၢ်ဆံးစပံးသၣ်န့ၣ် ကပှဲၤလုာ်ကွံာ်ဒီးစပံးထံအသီလီၤ. မ့မ့ၢ်ဖဲလံာ်လူၤကၣ်အဆၢဖးဒိၣ် 6 အဆၢဖိ 38 န့ၣ်, ဟ့ၣ်တၢ်တက့ၢ်, ဒီးတၢ်ကဟ့ၣ်လၢသုလီၤ. ပှၤကဃီၣ်ကစီဒီ, ကဆီၣ်လီၤဃာ်, ကဂံၤဂုာ်, ကမၤပှဲၤစိတရိၤ, ဒီးကဟ့ၣ်လီၤလၢသုသးနါပှၢ်လီၤ. အဂ့ၢ်ဒ်အံၤ, ဒ်သုဃီၣ်ဟ့ၣ်တၢ်အသိးန့ၣ်, တၢ်ကဃီၣ်ဟ့ၣ်က့ၤသုလီၤ. ကစၢ်ယွၤအဲၣ်ဒိးဝဲဒၣ်လၢပဝဲဒၣ်ဖိမုၣ်ဖိခွါသ့ၣ်တဖၣ် ပကဘၣ်ဟ့ၣ်တၢ်လီၤ. ပကဘၣ်အိၣ်လၢဟ့ၣ်တၢ်အလီၢ်လီၤ. မဟါကပပုၢ်သရၣ်ဒိၣ်စ့ၢ်ကီး ဟ့ၣ်ဂံၢ်ဟ့ၣ်ဘါပှၤလၢ ပဘၣ်စံးဘျုးကစၢ်ယွၤလၢပအိၣ်ဘၣ်လၢဟ့ၣ်တၢ်အလီၢ်, ပတအိၣ်ဘၣ်လၢဟံးတၢ်အလီၢ်ဘၣ်. အဝဲန့ၣ်မ့ၢ်ဝဲဒၣ် တၢ်မ့ၢ်တၢ်တီစ့ၢ်ကီးန့ၣ်လီၤ. အဃိဒီး ပတၢ်ဂ့ၢ်ဖိလၢအတဲဘၣ်ပှၤ, ပကဘၣ်မ့ၢ်ပှၤလၢ ဟ့ၣ်မၤဘူၣ်မၤတီၢ်တၢ်န့ၣ်လီၤ. တၢ်ဂ့ၢ်ဖိသၢမံၤတမံၤ, ဒီးအကတၢၢ်တမံၤဖိန့ၣ်လီၤ. တၢ်ဂ့ၢ်ဖိသၢမံၤတမံၤဒီးအကတၢၢ်တမံၤန့ၣ်, ပျံၤယွၤဒီးပိာ်အကျဲ, ခီဖျိလၢတၢ်လုၢ်ထီၣ်ပသး လၢကစၢ်ယွၤလၢာ်လၢာ်ဆ့ဆ့တက့ၢ်. လုၢ်ထီၣ်လံ, ဘၣ်ဆၣ်ဒီး ကစၢ်ယွၤဒုးသ့ၣ်နီၣ်ပှၤလၢ လုၢ်ထီၣ်ခဲလၢာ်ခဲဆ့လီၤ. အဝဲန့ၣ်ဖျါဝဲဒၣ်ဖဲလံာ် 1 ကရံၣ်သူး အဆၢဖးဒိၣ် 6 အဆၢဖိ 19, 20 န့ၣ်, သုနီၢ်ခိမ့ၢ်တၢ်လုၢ်အဟံၣ်, ဘၣ်ဃးဒီးသးစီဆှံအိၣ်လၢသုပူၤ, လၢသုန့ၢ်လၢယွၤ, ဒီးတမ့ၢ်ဘၣ်သုတၢ်ဒၣ်ဝဲဘၣ်န့ၣ် မ့ၢ်သုတသ့ၣ်ညါဘၣ်. အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီးမၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. ဖးဘၣ်ပပၢ်သရၣ် Doctor အီနုၢ်ညိၣ်အတၢ်ကွဲးဖိတခါ, ဒီးမ့ၢ်တၢ်လၢ အခီပညီန့ၣ် ဒုးသီထီၣ်ပတၢ်ဆိကမိၣ်, တဲဝဲဒၣ်ပှၤသးစၢ် လၢအမံၤမ့ၢ်ဝဲဒၣ် Bobby Moffett, ပှၤသးစၢ်တဂၤအံၤန့ၣ် ဖှီၣ်ပသ့ၣ်လီၤ. တဘျီန့ၣ် ဟဲလၢတၢ်ဘါယွၤအလီၢ်, ဒီးပှၤထၢဖှိၣ်ဝဲဒၣ်တၢ်မၤဘူၣ်, ပှၤပာ်လီၤဝဲဒၣ်တိၢ်မၤဘူၣ် တမ့ၢ်လၢပထၢလၢပအိၣ်လၢတၢ်မၤဘူၣ်အဒၢဘၣ်, ယဆိကမိၣ်ကမ့ၢ်လၢတၢ်မၤဘူၣ်အဘၣ်. ဒီး Bobby Moffett သးစၢ်တဂၤအံၤန့ၣ် အဝဲအဲၣ်ဒိးမၤဘူၣ်ဝဲဒၣ်ကစၢ်ယွၤလီၤ. နာ်က့န့ၣ် အတၢ်မၤဘူၣ်တအိၣ်ဘၣ်. လၢခံန့ၣ် ပှၤတဂၤအံၤန့ၣ်မၤဒ်လဲၣ်န့ၣ် လဲၤထၢၣ် လဲၤဒီးဆၢထၢၣ်ဝဲဒၣ်လၢတၢ်မၤဘူၣ်အခွးအကိပူၤ ဒီးပမ့ၢ်ဆိကမိၣ်ပှၤတဂၤအံၤလဲၤဒီး လဲၤယီၢ်လၢတိၢ်မၤဘူၣ်အခွးတဘ့ၣ်ဒီး မ့ၢ်အဘၣ်တၢ်မနုၤလဲၣ်. ဖဲန့ၣ်န့ၣ် ပှၤသံကွၢ်အီၤ သးစၢ်ဧၢ, ဘၣ်မနုၤအဃိလၢနဘၣ်ဟဲဆၢထၢၣ်လၢတိၢ်မၤဘူၣ်အခွးအကိညါပူၤလဲၣ်. ယကဟ့ၣ်ကစၢ်ယွၤလၢယတိၢ်မၤဘူၣ်တအိၣ်ဘၣ်အဃိန့ၣ် ယလုၢ်ထီၣ်ယသးလၢတိၢ်မၤဘူၣ်အခွးပူၤဒီတဂၤလီၤ. တၢ်တခါ အဝဲလုၢ်ထီၣ်အတၢ်အိၣ်မူခဲလၢာ်လၢကစၢ်ယွၤအစုပူၤလီၤ. လၢခံန့ၣ် အဝဲလဲၤမၤလိဘၣ်တၢ်လၢလံာ်စီဆှံကၠိ, ဒီးလဲၤမၤဘၣ်တၢ်သးခုကစီၣ်လၢကီၢ်အၤဖရံကၤ လၢပှၤလၢအတသ့ၣ်ညါထူတသ့ၣ်ညါယွၤသ့ၣ်တဖၣ်အကျါ, ဒီးကဲထီၣ်ဝဲဒၣ် missionary ဖးဒိၣ်တဂၤန့ၣ်လီၤ. မ့မ့ၢ်ဒ်န့ၣ်ဒီး ဒီပုၢ်ဝဲၢ်သးဘိလၢတၢ်အဲၣ်သ့ၣ်သုဧၢ, ကစၢ်ယွၤလိၣ်ဘၣ်စဲဃဲၤဝဲဒၣ်လၢ ပကလုၢ်ထီၣ်ပပာ်စီဆှံ တၢ်လၢအအိၣ်ဒီးပှၤခဲလၢာ်ခဲဆ့, ပနီၢ်ခိမ့ၢ်ဂ့ၤ, ပနီၢ်သးမ့ၢ်ဂ့ၤ, တၢ်စုလီၢ်ခီၣ်ခိၣ်ခဲလၢာ်န့ၣ် ကစၢ်ယွၤလိၣ်ဘၣ်ဝဲဒၣ်န့ၣ်လီၤ. သရၣ်ဖးဒိၣ် William Barclay အတၢ်ကွဲးန့ၣ်တဲဝဲဒၣ် You can never outgive. အခီပညီန့ၣ် တၢ်လၢကစၢ်ယွၤန့ၣ် နဟ့ၣ်ပြၢတၢ်ဒီးအီၤန့ၣ် နဟ့ၣ်တနၢၤနီတဘျီ. ကစၢ်ယွၤန့ၣ် မ့ၢ်ကစၢ်ယွၤလၢအလၢပှဲၤပှဲၤဒီးတၢ်ဆိၣ်ဂ့ၤဆိၣ်ဝါလီၤ. နဟ့ၣ်ပြၢတၢ်ဒီးအီၤ နဟ့ၣ်တနၢၤဘၣ်, နဟ့ၣ်တန့ၢ်ဘၣ်. အဃိန့ၣ်ဒီး ပဖးဘၣ်ဝဲဒၣ် ပှၤလၢပှၤဒိၣ်ပှၤထီ လၢအမ့ၢ်ဝဲဒၣ် Rockefeller တဲဝဲဒၣ်ဖဲလၢ 1937 န့ၣ် မ့ၢ်ဒၣ်ပှၤဖှီၣ်ဖိယာ်ဖိတဂၤလီၤ. ဒီးမ့ၢ်စ့ၢ်ကီးပှၤလၢအတကူၣ်ဘၣ်ကူၣ်သ့တဂၤလီၤ. နာ်က့န့ၣ်ဒီး အဝဲအိၣ်ဒီးအတၢ်ပာ်လီၤအသး မုၢ်တနံၤန့ၣ် ယကဘၣ်ကဲထီၣ်ဝဲဒၣ် ပှၤထူးပှၤတီၤဖးဒိၣ်တဂၤ, ဒီးခံမံၤတမံၤန့ၣ် လၢဟီၣ်ခိၣ်န့ၣ် ယကဘၣ်ကဲထီၣ်ပှၤလၢအမၤဘူၣ်မၤတီၢ်တၢ်အါအါကလဲာ်တဂၤ, ဒီးသၢခါတခါန့ၣ် ယကဘၣ်မ့ၢ်ပှၤလၢအိၣ်မူအိၣ်ကၢအိၣ်ခီလီၤ. ပတဲလၢအဖုၣ်လီၤ. ဒ်အဝဲတိာ်ပာ်ဝဲအသိးန့ၣ် မုၢ်တနံၤန့ၣ် ကဲထီၣ်ဝဲဒၣ် Rockefeller ကဲထီၣ်ဝဲဒၣ်ပှၤတူၢ်ဒိၣ်ကီဒိၣ်သထ့ဖးဒိၣ်လၢအိၣ်ဒီးတၢ်စုလီၢ်ခီၣ်ခိၣ်, ဒီးမၤဘူၣ်ဝဲဒၣ် တၢ်မၤဘူၣ်လၢ dollar လၢအကကွဲၢ်တဖၣ်အကကွဲၢ်, ဒီးတဲဝဲဒၣ်အသးသမူအိၣ်ကၢဝဲဒၣ် 93 နံၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်အိၣ်မူလၢ ပလုၢ်ထီၣ်ပသးလၢကစၢ်ယွၤန့ၣ် မ့ၢ်တၢ်အိၣ်မူလၢအဘၣ်ဆိၣ်ဂ့ၤလီၤ. အဃိန့ၣ်ဒီး တဂီၤအံၤန့ၣ် တၢ်ဂ့ၢ်ဖိထဲသၢမံၤဖိလီၤ. ပှၤလၢအပျံၤယွၤဘၣ်ဆိၣ်ဂ့ၤ ခီဖျိလၢ ဟဲက့ၤဆူယွၤအအိၣ်, ပှၤလၢအပျံၤယွၤဒီးဘၣ်ဆိၣ်ဂ့ၤ ခီဖျိလၢ တၢ်ဟ့ၣ်မၤဘူၣ်မၤတီၢ် မၤစၢၤတၢ်, သၢန့ၣ် ပျံၤယွၤဒီးပိာ်အကျဲ ဘၣ်ဆိၣ်ဂ့ၤခီဖျိလၢ လုၢ်ထီၣ်တၢ်အိၣ်မူခဲလၢာ်လၢကစၢ်ယွၤအစုပူၤန့ၣ်လီၤ. သးအိၣ်ကျၢၢ်တံၢ်က့ၤတၢ်ဟ့ၣ်ဂံၢ်ဘါ လၢတၢ်ဂ့ၢ်ဖိတခါန့ၣ်လီၤ. တဘျီန့ၣ် ပှၤဒီဖိမိၢ်ဖိပၢ်ဟံၣ်ဖိဃီဖိအိၣ်ဝဲဒၣ်တဒူၣ်, အဝဲသ့ၣ်မ့ၢ်ဝဲဒၣ်ကီၤလၤသူဟိန္ဒူ ဒီးဖှီၣ်လီၤ. နာ်က့န့ၣ်ဒီး ဖိမ့ၢ်ဖိတဂၤဟီန့ၣ် အဝဲမ့ၢ်ပှၤလၢ ဖျိးစိလၢတၢ်မၤလိမၤဒိး, အခီပညီန့ၣ် ဖျဲး လၢတီၤကိးပူၤန့ၣ် မၤန့ၢ်ထဲ ခိၣ်ဖးတၢလီၤ. ဒီးတဘျီ ဖဲလၢအဝဲထီၣ်ဝဲဒၣ် 8 တီၤအဆၢကတီၢ်န့ၣ် အပၢ်န့ၣ်တဲဝဲဒၣ် ဖိမုၣ်ဒဲး, နမ့ၢ်ဖျိထီၣ်ဒီးတၢ်လၤတၢ်ကပီၤ အခီပညီန့ၣ် နမ့ၢ်မၤန့ၢ်ခိၣ်ဖးတၢန့ၣ် တၢ်လၢနသးလီန့ၣ် ပပၢ်ကပှ့ၤန့ၢ်နၤလီၤ. အဝဲအၢၣ်လီၤတၢ်ဒီးအဖိမုၣ်, အဖိမုၣ်န့ၣ်သးခု, ပတဲလၢအဖုၣ်လီၤ. တုၤလၢ ဒီးစဲးဒီး တၢ်စံးဆၢဟးထီၣ်န့ၣ်ဒီး အဝဲမၤန့ၢ်ဝဲဒၣ် ခိၣ်ဖးတၢ ဖဲန့ၣ်န့ၣ် သ့ၣ်ညါဝဲဒၣ် မိၢ်ပၢ်န့ၣ်ဖှီၣ်လီၤ. တအဲၣ်ဒိးမၤကိၢ်မၤဂီၤဘၣ်. နာ်က့န့ၣ်ဒီး ပၢ်အီၤန့ၣ်ဟ့ၣ်ဃာ်အီၤတၢ်အၢၣ်လီၤအီလီၤအဃိန့ၣ် အပၢ်တဲအီၤ နကဃ့တၢ်မနုၤလဲၣ်. ယသးလီဆ့ကၤ ကၤဝီၤဖိတဘ့ၣ် လၢ store ဆိုင် ဒီးပၢ်တဂၤန့ၣ်လီၤမၢ်လီၤ. ဝံၤဒီးဟါခီလီၤန့ၣ် ဟဲက့ၤစိာ်ဝဲဒၣ်စ့, အခီပညီန့ၣ် စ့တဘိၣ်ဖိမ့ၢ်နီၤ. ဖဲန့ၣ်န့ၣ် မိၢ်တဂၤလၢအမ့ၢ်မါန့ၣ် ဆိကမိၣ်ဝဲဒၣ်, ယဝၤတဂၤအံၤန့ၣ်ဖှီၣ်လီၤ. ဒီးတဟါအံၤန့ၣ် ဟဲက့ၤစိာ်စ့အဝဲအံၤန့ၣ်, အခီပညီန့ၣ် ကတဲဝဲဒၣ်လၢ ယဝၤဧၢ, စ့တခါအံၤန့ၣ် နလဲၤဟူးန့ၢ်ဖဲလဲၣ်, နလဲၤမၤန့ၢ်ဖဲလဲၣ်, အဝဲဘၣ်ကိၢ်ဘၣ်ဂီၤဝဲဒၣ်. နာ်က့န့ၣ်ဒီး အဝၤတဲဘၣ်အီၤ, တမ့ၢ်ယလဲၤဟူးန့ၢ်ဘၣ်, တမ့ၢ်လၢ ယဟးမၤန့ၢ်လၢတၢ်အဂၤဘၣ်. ယဖိမုၣ်ဖိန့ၣ် လီၤကီဝဲဒၣ် ဆ့ကၤကၤဝီၤအဃိန့ၣ် ခဲအံၤန့ၣ် ယလဲၤဆါလီၤဝဲဒၣ်ယသွံၣ်လၢတၢ်ဆါဟံၣ် ဒီးအဖုၣ်န့ၣ် လဲၤပှ့ၤန့ၢ်ဖိမုၣ်ဖိဒီး ဟဲက့ၤကွၢ်လီၤအသးလၢမဲာ်ထံကျါအကိးပူၤဒီး တၢ်ဖိသၣ်န့ၣ်နီၤ ကွၢ်လီၤအသးဒီးသးခုလီၤ. ဘၣ်ဆၣ်ဒီးဆ့ကၤဖိလၢကၤဘၣ်ဝဲန့ၣ် အပှ့ၤန့ၣ်မ့ၢ်ဝဲဒၣ် အပၢ်အသွံၣ်န့ၣ် ဖိမုၣ်တသ့ၣ်ညါဘၣ်. အဖ့ၣ်ယဲၢ်သွ့ ဆူမဲာ်ညါတဆီကဒီး မၤလိဖျိထီၣ်အတီၤ 10 ဖျဲးလီၤ. အဝဲအ marks န့ၣ် ကဘၣ်ထီၣ်ဘၣ်ဝဲဒၣ် အခီပညီန့ၣ် ကသံၣ်သရၣ်အတၢ်မၤလိအကၠိလီၤ. သ့ၣ်ညါလီၤ. မိၢ်ပၢ်န့ၣ်ဖှီၣ်လီၤဆှၢတန့ၢ်ဘၣ်, တမၤကိၢ်မၤဂီၤဘၣ်. နာ်က့န့ၣ် အပၢ်န့ၣ်တဲဝဲဒၣ် ဖိမုၣ်န့ၣ် ပပၢ်ကဆှၢနၤ, ပပၢ်ကဆှၢနၤ. ပှၤဖှီၣ်ဖိတဂၤအံၤ ကဆှၢဝဲဒၣ်အဖိမုၣ်လၢ ကသံၣ်သရၣ်အကၠိန့ၣ် ကလဲၤမၤန့ၢ်စ့ဖဲလဲၣ်. ပၢ်တဂၤန့ၣ်လီၤမၢ်ကဒီးလီၤ. ဟါခီန့ၣ် ဟဲက့ၤစိာ်ဝဲဒၣ်စ့အဘိၣ်တဘိၣ်. မါတဂၤန့ၣ်သးကိၢ်လီၤ. ယဝၤတဂၤအံၤ နလဲၤမၤန့ၢ်စ့တခါအံၤဖဲလဲၣ်, စ့အါအါဂီၢ်ဂီၢ်ထဲအံၤန့ၣ်, နလဲၤဒိတမျၢ်ဧါ, နလဲၤလ့ၣ်အီၣ်လီအီၣ်တၢ်ဧါ, တမ့ၢ်ဘၣ်. လၢယဖိမုၣ်ကထီၣ်ဘၣ်ကၠိအဂီၢ်န့ၣ်ခဲအံၤန့ၣ်, အခီပညီန့ၣ် ယကတိၤဃာ်တၢ်ဒီးကသံၣ်သရၣ်လၢတၢ်ဆါဟံၣ်, လၢအဝဲတဲယၤ, နမ့ၢ်ဆါလီၤနကလ့ၢ်န့ၣ်, အခီပညီန့ၣ် နကန့ၢ်ဘၣ်စ့အါအါလီၤ. နကလ့ၢ်မ့ၢ်အိၣ်ဒံးတဖျၢၣ်န့ၣ် နမ့ၢ်အိၣ်မူသ့. အဃိန့ၣ်လၢခဲအံၤန့ၣ် ယဖိမုၣ်ကထီၣ်ဘၣ်ကၠိအဂီၢ်န့ၣ် ယလဲၤဆါလီၤအကွံာ် ယကလ့ၢ်တဖျၢၣ်လီၤ. ဖိမုၣ်တဂၤလဲၤမၤလိဘၣ်တၢ် 7 နံၣ် ကဟဲက့ၤလီၤ, ကၠိဝံၤလံ. မိၢ်ပၢ်ခံဂၤန့ၣ် ကတဲာ်ကတီၤဃာ်ဝဲဒၣ် အတဲကူၣ်ဖိ, အဟံၣ်ဆံးဆံးဖိ, မၤကယၢကယဲဝဲဒၣ်, မၤဃံမၤလၤဝဲဒၣ်. တဂီၤအံၤန့ၣ် ပဖိမုၣ်န့ၣ် ကကဲထီၣ်ကသံၣ်သရၣ်မုၣ်လီၤ. ဟဲက့ၤကတုၤလီၤ. အိၣ်ခိးသဂၢၢ်ဝဲဒၣ်ဖိမုၣ်, တၢ်ဆၢကတီၢ်ဘၣ်ဒီး လ့ၢ်ကသ့ၣ်, ကသ့ၣ်လ့ၣ်, ဟဲက့ၤတုၤလီၤ. ပှၤနီၢ်ကသ့ၣ်လ့ၣ်တဂၤ တတဲတၢ်မနုၤ, လၢကသ့ၣ်လ့ၣ်အဒၢကိးညါပူၤန့ၣ် အိၣ်ဝဲဒၣ်ဒီး ပိာ်မုၣ်ဖိသၣ်မံလီၤဒီး တၢ်ဒါဘၢဃာ်အီၤ. အခီပညီန့ၣ် ဖိမုၣ်တဂၤဟဲက့ၤန့ၣ် အသးသမူတပာ်. ဖဲန့ၣ်န့ၣ် ပှၤလၢအနီၢ်ကသ့ၣ်လ့ၣ်တဲဘၣ်အီၤ, ဖိမုၣ်န့ၣ်, သုဖိမုၣ်န့ၣ် ဖျိထီၣ်ဝဲဒၣ်ကၠိဂ့ၤဂ့ၤဘၣ်ဘၣ်လီၤ. ဘၣ်ဆၣ်သနာ်က့န့ၣ်ဒီး ခီဖျိလၢ ပှၤလၢအအဲၣ်ဝဲဒၣ် အတၢ်အဲၣ်တီ ပာ်တ့ၢ်ကွံာ်အဃိန့ၣ် အဝဲမၤသံလီၤကွံာ်အသးလီၤ. တၢ်ကွဲးဖိန့ၣ်ကတၢၢ်ဖဲန့ၣ်. ယဆိကမိၣ်က့ၤ ဖိမုၣ်တဂၤအံၤ လၢကမၤလိတၢ်အဂီၢ်, လၢကကၤဘၣ်အီကံဖိတဘ့ၣ်အဂီၢ်န့ၣ် အပၢ်ဘၣ်ဆါလီၤအသွံၣ်, လၢကထီၣ်ဘၣ်ကၠိအဂီၢ်န့ၣ် အပၢ်ဘၣ်ဆါလီၤအကလံၤန့ၣ် ဖိမုၣ်ဖိတသ့ၣ်ညါဘၣ်. အဃိဒီးအဝဲဟ့ၣ်လီၤကွံာ်အသးသမူန့ၣ် တမ့ၢ်လၢပှၤလၢအအဲၣ်အီၤတဂၤအဃိဘၣ်. မ့ၢ်ဒၣ်ဟါ အဝဲဟ့ၣ်လီၤအသးသမူန့ၣ် ဟ့ၣ်လီၤဝဲဒၣ်လၢပှၤလၢအအဲၣ်ဝဲတဂၤအဃိ. ဒီပုၢ်ဝဲၢ်သးဘိလၢတၢ်အိၣ်သ့ၣ်သု မုၢ်မဆါတနံၤအံၤ ပှၤလၢအအဲၣ်ပှၤန့ၣ်မ့ၢ်မတၤလဲၣ်, ပသ့ၣ်ညါလီၤ. တဘျီတခီၣ်န့ၣ် ပတအဲၣ်ဆၢက့ၤပှၤလၢအအဲၣ်ပှၤဘၣ်. ပအဲၣ်ဒိးလူၤအဲၣ်ပှၤလၢပအဲၣ်အီၤ. အဃိန့ၣ်ဒီး ကဲထီၣ်က့ၤ တၢ်ကီတၢ်ခဲတၢ်သးအုး လၢပှၤလၢအအဲၣ်ပှၤတဂၤအဂီၢ်န့ၣ်လီၤ. မ်ဒ်န့ၣ်ဒီး ပတၢ်အိၣ်မူလၢဟီၣ်ခိၣ် မ့ၢ်တစိၢ်ဖိလီၤ, ဖုၣ်လီၤ. အဃိန့ၣ်ဒီး ပကမ့ၢ် ဖိမုၣ်ဖိခွါသ့ၣ်တဖၣ်လၢကျဲးစၢးအိၣ်မူ ဘၣ်ဆိၣ်ဂ့ၤလီၤ. တဂီၤအံၤန့ၣ် ကစၢ်ယွၤအကလုၢ်ကထါတဲဘၣ်ပှၤလၢပကဘၣ်ဆိၣ်ဂ့ၤ, ပမ့ၢ်ဟဲက့ၤလၢအခီၣ်ထံး, ပမ့ၢ်အိၣ်ဒီးတၢ်အဲၣ် တၢ်ဟ့ၣ်ခီဟ့ၣ်နီၤတၢ်အဲၣ်, ပကဘၣ်ဆိၣ်ဂ့ၤလီၤ. ဒီး ဒ်န့ၣ်အသိး တဂီၤအံၤန့ၣ် ပှၤလၢအအဲၣ်ပှၤ လၢဟီၣ်ခိၣ်ဒုဒီး ပှၤလၢအအဲၣ်ပှၤအိၣ်အါကံလီၤ. နာ်က့ဒီးပှၤလၢအအဲၣ်ပှၤအဒိၣ်ကတၢၢ်လၢမ့ၢ်က ကစၢ်ခရံာ်န့ၣ် ပဖးလံာ်စီဆှံန့ၣ် အနီၢ်ခိတခါန့ၣ်ဘၣ်လီၤကလဲလီၤ. ဆိဖဲးခြင်းန့ၣ် သိၣ်လိဘၣ်ဖိသၣ်မၤက ယတဲအီၤဆိန့ၣ် ဘီၣ်ကၢ်လီၤ. ကစၢ်ခရံာ်နီၢ်ခိန့ၣ် ဘၣ်တၢ်ဘီၣ်ကၢ်အီၤ ဖဲးတဲ လီၤကရဲစိာ်ဘျဲးအီၤန့ၣ် ရိမ့ၤအတၢ်စုကဝဲၤလၢအတီၢ်ပကစၢ်ခရံာ်န့ၣ် ကဆါထဲလဲၣ်. ညၣ်သ့ၣ်တဖၣ်န့ၣ် လီၤအီၣ်တဘျီဃီန့ၣ် တၢ်သွံၣ်န့ၣ်ပိာ်ထွဲထီၣ်အခံလီၤ. ဒီးဆူညါသးခီၣ်ညါ ဆူလၢ်ခီၣ်လၢ် ခိၣ်သလုးတၢ်ဆှုၣ်န့ၣ် သွံၣ်စီဆှံန့ၣ်ဘၣ်ဂၢ်လီၤအသး သွံၣ်လၢအတၢ်ကမၣ်တအိၣ်, အဝဲန့ၣ်ပာ်ဖျါထီၣ်ဝဲဒၣ်ကစၢ်ယွၤအတၢ်အဲၣ်ပှၤခီဖျိပကစၢ်ခရံာ်လီၤ. ဘၣ်ဆၣ်ဒီးဘၣ်မနုၤအဃိလၢအါစုအါဘျီန့ၣ် ပတသ့ၣ်ညါဆၢက့ၤ ကစၢ်ယွၤအတၢ်အဲၣ်ပှၤခီဖျိလၢပကစၢ်ခရံာ်လဲၣ်န့ၣ်ဒီး မ့ၢ်တၢ်လၢ အဒုးသ့ၣ်နီၣ်ထီၣ်က့ၤယၤလီၤ. အဃိဒီးတဂီၤအံၤန့ၣ် ပကမ့ၢ်ဘၣ်သကိး ဖိမုၣ်ဖိခွါ လၢပကအိၣ်မူဒီး ဒုးသးခုက့ၤ, ဒုးသးမုာ်က့ၤ, ဒုးသးမံက့ၤ ပှၤလၢအအဲၣ်ပှၤတဂၤ, ပှၤလၢအပှ့ၤက့ၤပှၤတဂၤ, ပှၤလၢအလုၢ်ထီၣ်အနီၢ်ခိဒီးအသွံၣ်စီဆှံလၢပဂီၢ်တဂၤအံၤတက့ၢ်န့ၣ် မ့ၢ်တဂီၤအံၤ တၢ်ဟ့ၣ်ဂံၢ်ဘါ ဒီးတၢ်ဒုးသ့ၣ်နီၣ်ထီၣ်လိာ်ပသးန့ၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်ဒိၣ် လၢတဂီၤညါအံၤလၢဟ့ၣ်ခီဟ့ၣ်နီၤပှၤ လုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါန့ၣ်လီၤ. ခဲအံၤပကနၢ်ဟူဘၣ် တၢ်သးဝံၣ်တယုၢ်လၢသးစၢ်သ့ၣ်တဖၣ်န့ၣ်လီၤ. ပကမုာ်ဒီးမၤသကိး, အိၣ်မုာ် ကစံးဘျုးယဲဒၣ်တစိၤယသးဒီး ကသးခုလၢအတၢ်မၤ လၢယွၤအဂံၢ်ဘါ ပကမုာ်ဒီးမၤနၢၤတၢ် လၢတၢ်ဃူတၢ်ဖိး ပကမုာ်ဒီးမၤသကိး အိၣ်မုာ်ဒိကနၣ်ကစၢ်ယွၤ သူၣ်လီၤပသးလၢတၢ်နာ် ကစံးဘျုးယဲဒၣ်တစိၤယသးဒီး ကသးခုလၢအတၢ်မၤ ကစံးဘျုးယဲဒၣ်တစိၤယသးဒီး ကသးခုလၢအတၢ်မၤ တၢ်ဘျုးဒိၣ်မးန့ၣ်လီၤ. တဂီၤညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မး, အိၣ်ဒီးပှၤလၢပတၢ်ဘူၣ်တၢ်ဘါ, ဒ်န့ၣ်အသိး ဒိၣ်ဒိၣ်အါအါ ပစံးဘျုးဘၣ် ပသရၣ်ဒိၣ်လၢတဂီၤညါအံၤ, ဟ့ၣ်ခီဟ့ၣ်နီၤ လုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီးတဂီၤညါအံၤ ပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ်သုဝဲန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်ဒိၣ်ဒိၣ်အါအါ ယွၤအပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး, လၢတဂီၤညါအံၤ ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် လၢကီၢ်ပူၤကီၢ်ချၢ, ဒ်န့ၣ်အသိး တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့န့ၣ်ဒီး ပအိၣ်ဘၣ်လၢကစၢ်ယွၤအမဲာ်ညါ ဒီးပဘူၣ်ထီၣ်ဘါထီၣ်ဘၣ်ကစၢ် လၢတၢ်သးတဖျၢၣ်ဃီဒ်အံၤ, မ့ၢ်ဝဲဒၣ်ကစၢ်ယွၤအတၢ်ဘျုးတၢ်ဆိၣ်ဂ့ၤလၢမၤဘၣ်ပှၤ, ပစံးဘျုးဘၣ်သုဝဲ ဒီပုၢ်ဝဲၢ်မိၢ်ပၢ်သရၣ်သမါတဂၤဒီးကိးဒံနီၢ်ဂၤဒဲးလၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မ်ယွၤတၢ်ဆိၣ်ဂ့ၤထူးတီၤကလီၤဘၣ်လၢသုလိၤကိးဒံနီၢ်ဂၤဒဲးန့ၣ်တက့ၢ်. တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. ပကရူးသကိးဝဲဒၣ်ပမီထိၣ် လၢမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ်သးဝံၣ်ထဲတဆၢ, ဒီးပကဟံးန့ၢ်သကိးတၢ်ဆၢကတီၢ်လၢနီၢ်တဂၤဘၣ်တဂၤတၢ်ထုကဖၣ်, မ့ၢ်ဝံၤဒီးပသရၣ်ဒိၣ်ကဆှၢပှၤလၢတၢ်ထုကဖၣ်, ဒီးကဟ့ၣ်ပှၤတၢ်ဆိၣ်ဂ့ၤပျၢ်, ဒီးပသရၣ်ဒိၣ်ကမၤသကိးတၢ်န့ၣ်လီၤ. ခဲအံၤလၢတၢ်သးတဖျၢၣ်ဃီ ပကရူးသကိးဝဲဒၣ်ပမီထိၣ် လၢမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ဘၣ် ကဘါထုကဖၣ်သကိး ဃုာ်ဒီးပကစၢ်ခရံာ်လၢအိၣ်လၢပၢ်အစုထွဲ အဘၣ်ပၢ်ဧၢ, တၢ်ဘျုးဒိၣ်မး လၢနမ့ၢ်ကစၢ် လၢအတ့လီၤပှၤ, ဒီးနမ့ၢ်ကစၢ်လၢ အံးထွဲကွၢ်ထွဲပှၤ, ဒီးနမၤတီနကလုၢ်ခီဖျိလၢနပာ်တ့ၢ်ဒံးပှၤသးစီဆှံလၢကသိၣ်လိပှၤ, ဒီးဒ်ကစၢ်အကလုၢ်ကထါအသိး ပဟဲထီၣ်ဝဲဒၣ်လၢကစၢ်ယွၤအမဲာ်ညါ, ပအိၣ်ဒီးတၢ်ဝံတၢ်ယိး, ပအိၣ်ဒီးတၢ်ကီတၢ်ခဲ, ပအိၣ်ဒီးဒ့ၣ်ကိၢ်ကမၣ်ဂီၤ, ပအိၣ်ဒီးတၢ်ဘၣ်ယိၣ်သးအုးသ့ၣ်တဖၣ် တၢ်ပျံၤတၢ်ဖုးအကလုာ်ကလုာ်သ့ၣ်တဖၣ်လၢဒုးဂၢၢ်ဒုးကျၢၤက့ၤပှၤ, လၢကယဲၢ်သုတၢ်ဘၣ်ယိၣ်ဘၣ်ဘီတဖၣ်န့ၣ် ပာ်ထီၣ် တတဲဝဲထဲတခါဘၣ်, ကယဲၢ်ဃိကစၢ်သးဘိယွၤဧၢ, တနံၤညါအံၤ နတမၤကတၢၢ်နတၢ်အၢၣ်လီၤဘၣ်, နစံးစ့ၢ်ကီးပှၤ, ဟံးထီၣ်ယနီၣ်ယိးဘိလၢသုလိၤ, မၤလိတၢ်, အဂ့ၢ်ဒ်အံၤ ယနီၣ်ယိးဘိမ့ၢ်အဖှံအဃိန့ၣ်, တၢ်လၢပမၤအီၤသ့ဒ်တနံၤညါအံၤ ကစၢ်ယွၤကတိၤတၢ်ဒီးပဝဲသ့ၣ်တဖၣ်, ခီဖျိလၢကစၢ်အကလုၢ်ကထါ ဒီးတၢ်ဟ့ၣ်ခီဟ့ၣ်နီၤ ပကကွၢ်တရံးက့ၤ, ဒီးစံးဘျုးတၢ်, ဒ်န့ၣ်အသိး ပကကွၢ်လၢပခိၣ်ပဃၢၤ ဒီးမၤကစၢ်ယွၤအတၢ်မၤ, အိၣ်ဒီးတၢ်ကွၢ်ဆူညါဒီးမုၢ်လၢ် တၢ်လၢကစၢ်ယွၤ ဒီးတကးဒံးဘၣ်ကွၢ်ထီၣ်တၢ်ဆူထး, ဒီးအိၣ်ခိးသဂၢၢ်ကစၢ်တၢ်ဟဲ, ပကကွၢ်လီၤပသး, ဒီးပကစံးထီၣ်ပတြၢၤယွၤ, ပကကွၢ်ပှၤဂၤ, ဒီးပကစံးထီၣ်ပတြၢၤကစၢ်လၢမၤတၢ် လၢအကြၢးဒီးတၢ်စံးထီၣ်ပတြၢၤ, အဃိကစၢ်သးဘိယွၤဧၢ, တၢ်ဘျုးဒိၣ်မးလၢတနံၤအံၤပအိၣ်ဘၣ်လၢကစၢ်ယွၤအမဲာ်ညါ, ဒီးနကလုၢ်ကထါလၢအဒုးဂၢၢ်ဒုးကျၢၤပှၤဒ်မ့ၢ်ဒၣ် ယအဲၣ်ပှၤလၢအအဲၣ်ယၤ, ပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤအသိးန့ၣ်, ကစၢ်သးဘိယွၤဧၢ, တနံၤညါအံၤ နသိၣ်လိပှၤလၢနကလုၢ်ကထါ ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢအဲၣ်ယွၤပျံၤယွၤသ့ၣ်တဖၣ်အံၤ, တၢ်ဂ့ၢ်လၢအဖျါဝဲဒၣ်လၢပတၢ်ဟူးတၢ်ဂဲၤန့ၣ်မ့ၢ်ဒၣ် တၢ်ဟဲက့ၤဝဲဒၣ်လၢတၢ်ပီၢ်ယၢ်လီၤသးနီၢ်နီၢ်, အဃိကစၢ်သးဘိယွၤတၢ်ဘျုးဒိၣ်မး, ပဂၢၢ်ကျၢၤတသ့ဘၣ်, တၢ်ထိၣ်ကဆှၣ်လီၤပသးလၢကမဲာ်ညါ, ဒီးတၢ်ဒိးပၢဒိးဆှၢက့ၤပသးလၢတၢ်ပီၢ်ယၢ်လီၤက့ၤသးမ့ၢ်တၢ်လၢကဘၣ်ကစၢ်ယွၤအသးတကးဒံးဘၣ် တနံၤညါအံၤတၢ်လၢနသိၣ်လိပှၤဒ်မ့ၢ်ဒၣ် ပကဘၣ်အိၣ်မူကဲဘျုး လၢတၢ်အိၣ်မူကဲထီၣ်တၢ်မၤစၢၤ လၢပှၤလၢအလိၣ်ဘၣ်ပှၤအဂီၢ်မ့ၢ်ဂ့ၤ, လၢပထံၣ်တၢ်လၢအလိၣ်သ့ၣ်တဖၣ်မ့ၢ်ဂ့ၤအဃိန့ၣ်လီၤ. အဒိၣ်ကတၢၢ်တနံၤညါအံၤကစၢ်သးဘိယွၤ နလုၢ်ထီၣ်တၢ်ခဲလၢာ်လၢပဂီၢ်, တုၤဒၣ်လဲာ်လၢပဝဲသ့ၣ်တဖၣ်အံၤ ကိးဆၢကိးကတီၢ်ဒဲး ပကွၢ်ထီၣ်တၢ်ဆူနၤသ့ anytime, any place ကစၢ်ယွၤမၤချုးဝဲဒၣ်, ဒီးကစၢ်ယွၤအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤ လၢပဝဲသ့ၣ်တဖၣ်လၢကိးထီၣ်အီၤလၢ ပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ကစၢ်ကမၤတၢ်အသိးန့ၣ် ယွၤပကစၢ်ဧၢ, တနံၤညါအံၤတၢ်လုၢ်ထီၣ်လၢအဘၣ်ကစၢ်ယွၤအသးလၢမ့ၢ်ပတၢ်ဟ့ၣ်လုၢ်ထီၣ်က့ၤ ပနီၢ်ခိပနီၢ်သးအံၤလၢကစၢ်ယွၤအဂီၢ်န့ၣ် ကစၢ်သးဘိယွၤဧၢ, သိပှၤသူပှၤ, မၤကဆှီအီၤ ဒီးသူလၢ်ဘၣ်အီၤမျးကယၤပှဲၤပှဲၤဒ်နတိာ်ပာ်တၢ်အသိးန့ၣ်တက့ၢ်. ပဘါထုကဖၣ်စံးဘျုးက့ၤကစၢ်ယွၤအဒိၣ်မးလၢတနံၤညါအံၤပအိၣ်ဒီးကစၢ်အဖိခွါ ပဝဲသရၣ်ဒိၣ်က့ၤဖးလၢဟဲဒီးဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါလီၤ. ဆိၣ်ဂ့ၤဘၣ်အဝဲဟံၣ်ဖိဃီဖိ, ဆိၣ်ဂ့ၤဘၣ်အမါသးဘိဒီးအဖိသၢဂၤ, ဒီးတၢ်သးခုကစီၣ်တၢ်ဖံးတၢ်မၤ, ဒ်မ့ၢ်ပှၤတဂၤလၢအဆှၢထီၣ်ဆှၢလီၤပှၤဘၣ်ဆူးဘၣ်ဆါသ့ၣ်တဖၣ်မ့ၢ်ဂ့ၤ, မ့ၢ်ပှၤတဂၤလၢအထံၣ်တၢ်မၤစၢၤတၢ်လၢတၢ်သးခုကစီၣ်လၢတၢ်လိၣ်နီၢ်နီၢ်လၢသူၣ်ကံၢ်သးလဲသ့ၣ်တဖၣ် ဒ်နဟ့ၣ်တ့ၢ်လံတၢ်ထံၣ်အသိး, တၢ်ဖံးတၢ်မၤလၢအဖံးမၤသ့ၣ်တဖၣ်အိးထီၣ်ကျဲ, ဒီးကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤ လၢကစၢ်သးဘိအဖိခွါတဂၤအံၤအဂီၢ်, ဒီးပှၤလၢအဘၣ်ထွဲဒီးလၢမၤသကိးတၢ်ခဲလၢာ်ခဲဆ့တၢ်အိၣ်ဖှိၣ် ဒ်န့ၣ်အသိး ပှၤလၢအမၤသကိးတၢ်ဒီးခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပသးအိၣ်ဘါထုကဖၣ်, ဒီးဃ့သကွံာ်ညါထီၣ်တၢ် ဒ်ပမ့ၢ်ပှၤလၢအလိၣ်ကစၢ်ယွၤကိးဆၢကိးကတီၢ်ဒဲးအသိးန့ၣ်, တနံၤညါအံၤ မ်ပသုတဃ့ဘၣ်ပတၢ်သးလီတဂ့ၤ, မ်ပကဃ့ဘၣ်တၢ်ဘၣ်ကစၢ်ယွၤအသး ပျဲနသးစီဆှံသိၣ်လိပှၤ တနံၤညါအံၤမ့ၢ်မုၢ်နံၤဖးဒိၣ်တနံၤလၢ 27 သီ, ဘၣ်ဆၣ်တနံၤအံၤ 27 သီလၢယွၤအဂီၢ်လၢကစၢ်ယွၤတ့လီၤဒ်ပဝဲသ့ၣ်တဖၣ် ပသူၣ်ပိၢ်သးဝးမးဒ်နကလုၢ်ကထါစံးဝဲဒၣ် မုၢ်တနံၤအံၤယွၤတ့လီၤအဃိန့ၣ်လီၤ. ခိၣ်နၢ်သ့ၣ်တဖၣ်ကူၣ်ထီၣ်ဖးလီၤတၢ်အမျိုးမျိုး လၢကမၤဒၢၣ်တၢ်မ့ၢ်ဂ့ၤ, ကမၤအၢမၤသီတၢ်မ့ၢ်ဂ့ၤ, ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်သးအိၣ်တနံၤညါအံၤ ပှၤလၢအဒိၣ်န့ၢ်ကယဲၢ်မ့ၢ်ပှၤလၢအိၣ်လၢဟီၣ်ခိၣ်ဒီးမူခိၣ်ခဲလၢာ် ကစၢ်သးဘိယွၤမ့ၢ်ဒၣ်ကစၢ်ယွၤအဃိ, ပအးလီၤ 27 သီအံၤလၢကစၢ်ယွၤ တၢ်သံတၢ်ပှၢ်မ့ၢ်ဂ့ၤ, တၢ်ဆံးဖးဝးလဲမ့ၢ်ဂ့ၤ, တၢ်ဘၣ်ပျံၤဘၣ်ဖုးသ့ၣ်တဖၣ်မ့ၢ်ဂ့ၤ ခဲလၢာ်ပပာ်ထီၣ်လၢကစၢ်သးဘိယွၤ ကဒီတဒၢ ဒီးသုးကျဲၤဒီးဆှၢပှၤန့ၣ်လီၤ. ဆိၣ်ဂ့ၤမၤစၢၤဘၣ်တနံၤအံၤ ခိၣ်နၢ်အတၢ်သုးတၢ်ကျဲၤသ့ၣ်တဖၣ်ခဲလၢာ် ကစၢ်သးဘိယွၤ မ်သုတမ့ၢ်တၢ်ဘၣ်အသးတဂ့ၤ. အဃိကစၢ်သးဘိယွၤဧၢ, ဒ်စီၤပၤဒၤဝံးဘါထုကဖၣ် မ်စီၤအဃံသဖ့လးအတၢ်ကူၣ် ဟးဂီၤကွံာ်လၢတၢ်ကလီကလီအသိးန့ၣ်, စီၤဒၤဝံးအိၣ်လၢပှၢ်ပူၤဃ့ၢ်အခီၣ်ဖံးဒၣ်လဲာ်တပာ်ဘၣ်, ဘါထုကဖၣ်သပှၢ်ပှၢ်ဒီးစီၤအဃံသဖ့လး အတၢ်ကူၣ်ဟးဂီၤဝဲဒၣ်, သတူၢ်ကလာ်သ့ဝဲဒၣ်အသိးန့ၣ် တနံၤညါအံၤ ကစၢ်ယွၤမ့ၢ်မၤလံန့ၣ် မတၤမးတြီဆၢတန့ၢ်ဘၣ်အဃိ ပအးလီၤက့ၤထံကီၢ်တဘ့ၣ်အံၤ, ဒီးခိၣ်နၢ်သ့ၣ်တဖၣ်, ဒီးပှၤလၢအတီခိၣ်ရိၣ်မဲဒီးသုးကျဲၤကတဲာ်ကတီၤက့ၤလၢတၢ်ဂ့ၤထီၣ်သ့ၣ်တဖၣ်အဂီၢ်စ့ၢ်ကီး ဟ့ၣ်အီၤတၢ်ကူၣ်သ့, ဆိၣ်ပှၤလၢဘၣ်ဖီၣ်ဃာ်စၢဃာ်သ့ၣ်တဖၣ်, ဘၣ်ဒိဘၣ်တီၢ်သ့ၣ်တဖၣ်, ဘၣ်ဃ့ၢ်မှံဟးဖျိးလၢသုးအတၢ်မၤဒၢၣ်သ့ၣ်တဖၣ် ခဲလၢာ်ကစၢ်သးဘိယွၤဧၢ, ပပာ်လၢကစၢ်ယွၤအမဲာ်ညါ, ဒ်နမ့ၢ်ကစၢ်တဂၤ လၢအစုတဖုၣ်ဘၣ်, လၢပှၤကိးဂၤဒဲးလၢအကွၢ်ထီၣ်နၤအဂီၢ်အဃိ ကစၢ်သးဘိယွၤဧၢ, ပဘါထုကဖၣ် လုၢ်ထီၣ်အးလီၤ ကစၢ်ဖိမုၣ်ဖိခွါသ့ၣ်တဖၣ်အံၤလၢကစၢ်ယွၤကဒီတဒၢအီၤ, ဒီးသုးကျဲၤကတဲာ်ကတီၤန့ၢ်အီၤတၢ်ဂံၢ်တၢ်ဘါ, တၢ်အိၣ်တဒၢဒီးတၢ်အီၣ်တၢ်အီလၢတနံၤအဂီၢ်စ့ၢ်ကီးန့ၣ်တက့ၢ်. ဘါထုကဖၣ်စ့ၢ်ကီး တနံၤညါအံၤပအိၣ်ဒီး ပဟံၣ်ဖိဃီဖိတနီၤလၢဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မးဒ်မ့ၢ်ပသရၣ်ဒိၣ်လၢကစၢၢ်ထူဟံၣ်ဖိဃီဖိသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါ, တၢ်လီၤဟိအိၣ်ဒီးပှၤကိးဂၤဒဲးလီၤ. ဘၣ်ဆၣ်ပှၤလၢအမၤပှဲၤက့ၤပတၢ်လီၤဟိသ့ၣ်တဖၣ်သ့န့ၣ်မ့ၢ်ဒၣ်ထဲကစၢ်ယွၤ လၢအတ့ပှၤလၢအစု ဒီးဟ့ၣ်ပှၤတၢ်သါန့ၣ်လီၤ. ညါအဲၣ်ထံကီၢ်မိၢ် ကစၢ်ဘၣ်လဲၤခီဖျိတၢ်နးမးလၢအဝဲဒၣ်အတၢ်အိၣ်မူပူၤ လီၤဆီဒၣ်တၢ်တနံၤညါအံၤန့ၣ်လီၤ. အဃိကစၢ်ဘါထုကဖၣ် သးလၢနဟ့ၣ်အီၤအံၤ နကဟ့ၣ်မၤပှဲၤအီၤဒီးတၢ်စိတၢ်ကမီၤ, ပှၤသးဘိသတူၢ်ကလာ်စူးကွံာ်သး တကးဒံးဘၣ်တနံၤညါအံၤ ဃိးနၣ်ရံၣ်အိၣ်ဒီးတၢ်ဘူၣ်ထီၣ်ဘါထီၣ်က့ၤ လၢတၢ်ကလဲၤပာ်လီၤက့ၤဒဲဟီၣ်ခိၣ်စ့ၢ်ကီး ကစၢ်သးဘိယွၤ ပဘါထုကဖၣ်အးလီၤဆိကပူၤဖျဲးဒီးတၢ်ကီတၢ်ခဲ တၢ်ဟူးတၢ်ဂဲၤသ့ၣ်တဖၣ် ကလုာ်ကလုာ် တၢ်တြီမၤတံာ်တာ်ဒီးတၢ်ထဲးကမၣ်သ့ၣ်တဖၣ်ခဲလၢာ်ခဲဆ့ အဒိၣ်ကတၢၢ်ကစၢ်သးဘိယွၤ နကဆိၣ်ဘၣ်ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်အဂီၢ်, ကစၢ်ကမၤပှဲၤက့ၤတၢ်လီၤဟိသ့ၣ်တဖၣ်အံၤ ခီဖျိလၢကစၢ်ယွၤအတၢ်မၤမုာ် ဒီးကစၢ်ယွၤအတၢ်ဒီတဒၢအဝဲသ့ၣ်တဖၣ်လၢတၢ်အိၣ်မူဆူညါစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, သးအိၣ်ဘါထုကဖၣ်ဆၢဂ့ၤဘၣ်သူၣ်စၢ်သးဘီၣ်သ့ၣ်တဖၣ်, မ့ၢ်ခါဆူညါပှၤခိၣ်နၢ်သ့ၣ်တဖၣ်လီၤ. ဖဲသူၣ်စၢ်သးဘီၣ်အါဂၤ တတုၤဒံးလၢသရိာ်စိမိၤပူၤ, ဒီးအိၣ်ဒံးလၢတၢ်စၢဃာ်လၢမ့ၢ်တၢ်အီၣ်တၢ်အီ, တၢ်စၢဃာ်လၢမ့ၢ်တၢ်တၤကျိၣ်တၤစ့, တၢ်စၢဃာ်လၢအမ့ၢ်ဒၣ်တၢ်ဂဲၤ games, တၢ်စၢဃာ်လၢအမ့ၢ်ဒၣ်တၢ်မုာ်ဖံးမုာ်ညၣ်သ့ၣ်တဖၣ်အံၤ အဆၢကတီၢ်န့ၣ် ပထံၣ်ဘၣ်သူၣ်စၢ်သးဘီၣ်သ့ၣ်တဖၣ်လၢ အမ့ၢ်ဝဲဒၣ်မုၢ်မဆါတနံၤအံၤ စီၤယိၤသး စီၤဒၤနံးယ့လးသ့ၣ်တဖၣ် လၢကဆှၢက့ၤဝဲဒၣ်သူၣ်စၢ်သးဘီၣ်သ့ၣ်တဖၣ်အံၤ ပထံၣ်ဘၣ်အီၤလၢအဝဲသ့ၣ်ဟဲဒီးလုၢ်ထီၣ်အသး လၢယွၤအဘီအမုၢ်တၢ်သးခုကစီၣ်တၢ်မၤဆိၣ်ဂ့ၤဘၣ် ပုၢ်ဒ့ခွါသရၣ်လါဒိၣ်ထူ ဒ်န့ၣ်အသိး ပုၢ်ဒ့ခွါသရၣ်ပျီလါလၢအဝဲသ့ၣ်တဖၣ်ကထီၣ်လံာ်စီဆှံကၠိတနံၤညါအံၤမ့ၢ်ဂ့ၤ, ဆိၣ်ဂ့ၤဘၣ်သးစၢ်တၢ်အိၣ်ဖှိၣ်သရၣ်လၢအမ့ၢ်ဒၣ် ပုၢ်ဒ့ခွါသရၣ်ဟ့ၣ်သါဒီးပှၤဟံၣ်ဖိဃီဖိမ့ၢ်ဂ့ၤ, ပုၢ်ဒ့မုၣ်သရၣ်မုၣ်ဘူၣ်အ့ထူဒ်မ့ၢ်ကျဲးစၢးကြၢးခိၣ်, ဒ်န့ၣ်အသိး ကစၢ်သးနဲၣ်ရွဲၣ်ဒ်မ့ၢ် ပုၢ်ဒ့မုၣ်သရၣ်မုၣ်အ့စၣ်ဒံၣ်လၢအဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ ပဆၢဂ့ၤဘၣ်အီၤ တမ့ၢ်ထဲသူၣ်စၢ်သးဘီၣ်သ့ၣ်တဖၣ်အံၤဘၣ်, မုၢ်တနံၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ လၢတအိၣ်ဒံးဒီးတၢ်ဃၣ်ကဒါက့ၤသးဆူယွၤအမဲာ်ညါသ့ၣ်တဖၣ်အံၤ ဟ့ၣ်ပှၤ ဒ်သိးအဝဲသ့ၣ်တဖၣ်ကသ့ၣ်ညါတၢ်အုၣ်က့ၤခီၣ်က့ၤ, ဒီးကစၢ်သးဘိၣ်သူၣ်စၢ်သးဘီၣ်အဂံၢ်အဘါကဆူၣ်ဝဲဒၣ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအဂီၢ်လုၢ်ထီၣ် အးလီၤဝဲသ့ၣ်ကိးဂၤဒဲး အခဲအံၤဒုးတဟဲဒံးဘၣ်, ဘၣ်ဆၣ်ကစၢ်ယွၤကကတဲာ်ကတီၤဒီးဆှၢလီၤဝဲသ့ၣ်တဖၣ် လၢပကမ့ၢ်သူၣ်စၢ်သးဘီၣ်သ့ၣ်တဖၣ် လၢအအိၣ်ဒီးတၢ်ဂံၢ်ဆူၣ်လၢကစၢ်ယွၤအဂီၢ်, တၢ်ဂဲၤဆၢထၢၣ်လၢကစၢ်ယွၤအဂီၢ်, တၢ်မၤတၢ်လီၤလးလၢကစၢ်ယွၤအဂီၢ် ပလုၢ်ထီၣ်သူၣ်စၢ်သးဘီၣ်ကိးဒ်နီၢ်ဂၤဒဲးဒီး ကရူၢ်ခိၣ်ကရူၢ်ကဒါသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. ပသးအိၣ်ဘါထုကဖၣ်လီၤဆီဒၣ်တၢ်, တၢ်အိၣ်သးတၢ်ဆူးတၢ်ဆါသ့ၣ်တဖၣ် ကစၢ်သးဘိယွၤဧၢ ပတံၤသရၣ်အဲၣ်မှံလၢ Florida အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး COVID အဝဲအိၣ်စ့ၢ်ကီးဒီးအဆိးတၢ်ဆူးတၢ်ဆါအဃိန့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီ ဘါထုကဖၣ်လီၤ. တနံၤညါအံၤ COVID အကသံၣ်မ့ၢ်ဒၣ် ပဝဲပှၤစူၢ်က့ၤနာ်က့ၤတၢ်တၢ်ထုကဖၣ်လီၤ. အဃိကစၢ်သးဘိယွၤ တုၤပထုကဖၣ်လံဒ်ပသးတဒ့ဒီလၢၤဘၣ်, ကစၢ်ယွၤကမၤတၢ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤဘျါက့ၤကစၢ်ဖိခွါတဂၤအံၤတၢ်ဆူးတၢ်ဆါ ဒ်န့ၣ်အသိးပအိၣ်စ့ၢ်ကီးဒီး ပဖိခွါလၢအမ့ၢ်ဝဲဒၣ် အဲၣ်ဆၢမူ အဝဲဒၣ်အိၣ်ဒံးဒၣ် 13 နံၣ်လီၤ. ဘၣ်ဆၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး လံဘဲနၤအိၣ် 800 ဘျဲၣ်ညါ, ဘါထုကဖၣ်လၢကစၢ်ယွၤကမၤဘျါက့ၤအီၤ ဟ့ၣ်က့ၤအီၤတၢ်ဂံၢ်တၢ်ဘါ, ဆိၣ်ဂ့ၤဒီးမၤစၢၤပဝဲၢ်ခွါသရၣ် George အဝဲၢ်ခွါတဂၤဟဲထီၣ်ဝဲဒၣ်တၢ်ဆါဟံၣ် ဂံၢ်ဘၢကၤခံဘ့ၣ်, ဘါထုကဖၣ်လၢကစၢ်ယွၤကမၤဘျါက့ၤအီၤဒီးဟ့ၣ်က့ၤအီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ ဒ်န့ၣ်အသိးကစၢ်သးဘိယွၤဧၢ ပသ့ၣ်နီၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ်မၤလံာ်ပထံၣ်ဖိဒိၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ကစၢ်ကမၤဘျါက့ၤအီၤ ဟ့ၣ်က့ၤအီၤတၢ်ဂံၢ်တၢ်ဘါအသီ, ပတံၤလးတ့ၣ် ကစၢ်သးဘိယွၤဧၢ အဝဲဘၣ်ကွၢ်ဆၢၣ်မဲာ်ဒီးဟဲပအူတၢ်ဆူးတၢ်ဆါယံာ်လံ မၤဘျါက့ၤအီၤဒီးဟ့ၣ်အီၤတၢ်စိတၢ်ကမီၤ ဟဲခီဖျိသးလၢနၤ ဒ်န့ၣ်အသိးပအဲၣ်ဒိးဘါထုကဖၣ်လီၤဆီဒၣ်တၢ်ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် ကစၢ်သးဘိယွၤဧၢ ပသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ဒ်မ့ၢ်ဒၣ်ပဝဲၢ်ခွါကိၣ်ဆၣ်ပၢ အဝဲဘၣ်ကွၢ်ဆၢၣ်မဲာ်ဒီးသူၣ် cancer ဒ်န့ၣ်အသိးပတံၤသရၣ်မ့ၢ်ဆွ့ အဝဲဘၣ်ကွၢ်ဆၢၣ်မဲာ်စ့ၢ်ကီး cancer တၢ်ဆူးတၢ်ဆါ ဒ်န့ၣ်အသိးပတံၤသ့ၣ်ခိၣ်မဲာ်သၣ် ကစၢ်သးဘိဟ့ၣ်အီၤတၢ်ဂံၢ်တၢ်ဘါ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်မလါပှဲၤဖီလၢဘၣ်အိၣ်ဝဲဒၣ် cancer ကသံၣ်သရၣ်မုၣ်မုၢ်တြီၤ ဘၣ်ဆၣ်ခံမုၢ်အိၣ် 15 ဖျၢၣ်လံ. ဆိၣ်ဂ့ၤဒီးမၤစၢၤတံၤသရၣ်ဒိၣ်ထံမူအဖိမုၣ်မ့ၢ်ဂ့ၤ, ဆိၣ်ဂ့ၤဒီးမၤစၢၤမၤတၢ်ယၢၢ်လၢဘၣ်ကးအသးမ့ၢ်ဂ့ၤ, တကးဒံးဘၣ်ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်ပဒီပုၢ်ဝဲၢ် လၢအမ့ၢ်လၢကဲဒိၣ်အဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိပဘါထုကဖၣ် လၢပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလၢတၢ်မၤတံာ်တာ်အီၤ တနီၤလၢမဲာ်ချံ, တနီၤလၢပျ့ၤ, တနီၤလၢကီၢ်ယူၢ်, ဒ်သိးပဒီပုၢ်ဝဲၢ်ခွါစီၤလွ့ၣ် ဘၣ်ကွၢ်ဆၢၣ်မဲာ်ဒီး cancer လၢအကီၢ်ယူၢ် တမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်. ဘၣ်ဆၣ်တနံၤအံၤပဝဲသ့ၣ်တဖၣ် တၢ်ထုကဖၣ်အ limit တအိၣ်ဘၣ်. ကစၢ်ယွၤအိၣ်ဒီးတၢ်အၢၣ်လီၤလၢကယဲၢ် ပှၤလၢစူၢ်က့ၤနာ်က့ၤအီၤအဂီၢ်, နမ့ၢ်ကစၢ်တဂၤလၢအၢၣ်လီၤတၢ်ဒီးပှၤ, နမ့ၢ်ကစၢ်တဂၤလၢပျၢ်ပတၢ်သရူးကမၣ်ခဲလၢာ်ဒီးစိာ်ကွံာ်တၢ်ဆူးတၢ်ဆါ ကိးအမံၤဒဲးအဃိန့ၣ် တနံၤညါအံၤ ပဘါထုကဖၣ်ပသးလၢာ်ဒိၣ်မး လၢပှၤဘၣ်ဆူးဘၣ်ဆါ ဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်အဂီၢ်တကးဘၣ်. ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤ လၢအမ့ၢ်ပှၤသံတခီပၤသ့ၣ်တဖၣ်အံၤအဂီၢ်, ကစၢ်သးဘိတနံၤတၢ်လၢပမၤသ့အိၣ်ဒၣ် ပဟဲယီၣ်အဝဲသ့ၣ်လၢကစၢ်ယွၤအမဲာ်ညါ, လၢကစၢ်ယွၤအစိကမီၤကမၤတၢ်ခီဖျိတနံၤအံၤ ပတၢ်စူၢ်တၢ်နာ်ဒီးအဝဲသ့ၣ်အတုၤလၢကစၢ်ယွၤအမဲာ်ညါအဃိ, စံးဘၣ်ပတံၤသ့ၣ်ခိၣ်ဖးဝ့ၢ်ဖိ ကစၢ်သးဘိယွၤအိၣ်လၢလီၢ်မံခိၣ်အိၣ် 2 နံၣ်ဘျဲၣ်လံ. စံးဘၣ်မၤသးဘိ, စံးဘၣ်စ့ၢ်ကီးဒ်မး ဘီလ့ၣ် အဝဲစ့ၢ်ကီးအိၣ်လၢ တၢ်ဘၣ်ကလံၤဒိအီၤ ကစၢ်သးဘိယွၤယံာ်လံ. ဘါထုကဖၣ်စံးဘၣ်အမိၢ်ဒီးအဝၤသးဘိ အံးထွဲကွၢ်ထွဲအီၤ, ပမးဖီနၢမူအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိသရၣ်မုၣ်အမူဆဲးအပၢ်အဂီၢ်မ့ၢ်ဂ့ၤ, ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ခုၣ်မုၣ်ဖီအဖုမ့ၢ်ဂ့ၤ, ပတံၤအဲလ်ဝဲအဂီၢ်မ့ၢ်ဂ့ၤ, ပညါ design ထူမိၢ်, ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပဘါထုကဖၣ်လၢပဒီပုၢ်ဝဲၢ်ခွါကဲကဲအဂီၢ် ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤမၤတံာ်တာ်အီၤကိးဂၤဒဲးတနံၤညါအံၤ, ကစၢ်ခရံာ်အိၣ်တၢ်မၤဘျါအိၣ်န့ၣ်လီၤ. အဃိကစၢ်သးဘိယွၤဧၢ, တနံၤညါအံၤ ပတၢ်မုၢ်လၢ်တလၢာ်ဘၣ်. မ့မ့ၢ်တခီလၢတၢ်ဂ့ၢ်သ့ၣ်တဖၣ်အဃိ ပဘါထုကဖၣ်အါထီၣ်, ဒီးကစၢ်ယွၤကမၤတၢ်အါထီၣ် လၢတၢ်စိတၢ်ကမီၤအဂီၢ်အဃိ တၢ်ဘျုးဒိၣ်မးလၢပစံးဘျုးဆိနၤ လၢနကမၤတၢ်အဃိန့ၣ်လီၤ. ဆိၣ်ဂ့ၤဒီးမၤစၢၤမုၢ်မဆါနံၤ ပှၤအါဂၤဘၣ်ကွၢ်ဆၢၣ်မဲာ်ဒီး ဆီးချို သွေးတိုး လ့ဘဲနၤ, ဒီးတကးဒံးဘၣ်ကစၢ်သးဘိယွၤဧၢ, တနံၤညါအံၤ ပဘါထုကဖၣ်သရၣ်ဒိၣ်ယိၤသးအဂီၢ် အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢ မ့ၢ်ပှၤတဂၤလၢသးခုကဲမး ဘၣ်ဆၣ်တၢ်ဆူးတၢ်ဆါမ့ၢ်မၤတံာ်တာ်အဝဲဒၣ် လဲၤတသ့လဲၤတမုာ်စ့ၢ်ကီးဘၣ်. ဆိၣ်ဂ့ၤဘၣ်ပတံၤသရၣ်ဒိၣ်ပနၢ်ဒိၣ်အဂီၢ်မ့ၢ်ဂ့ၤ, ယွၤပကစၢ်ဧၢ, ပသ့ၣ်နီၣ်ဘါထုကဖၣ်ပသရၣ်ဒိၣ်မၤကူအဂီၢ်မ့ၢ်ဂ့ၤ, မိၢ် Doctor ထူထူအဂီၢ်မ့ၢ်ဂ့ၤ, ပညါသရၣ်မုၣ်အ့ဆိ, ဒ်န့ၣ်အသိးပညါစၢ်လၢအထူမိၢ်, တံၤအဲၣ်ကီၢ်မူပၢ်, တံၤတဝါလ့ပၢ်, တကးဒံးဘၣ်ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဆိၣ်ဂ့ၤမၤစၢၤပညါစ့သးအဝၤသးဘိ, ဒီပုၢ်ဝဲၢ်တ့တ့နွဲၣ်, ဒီးတကးဒံးဘၣ်ပှၤလၢအဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢလၢအမ့ၢ်ဒီပုၢ်ဝဲၢ်မုၢ်ထူအဝၤ, ဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤ, အဂ့ၢ်ဒ်လဲၣ်ကစၢ်သးဘိယွၤဧၢ, တနံၤအံၤစံးဆၢသူၣ်ဆၢတၢ်ဆါတခါအံၤအိၣ်ဒီးပှၤကိးဂၤဒဲးဃၣ်ဃၣ်လီၤ. အဃိဘါထုကဖၣ်လၢကစၢ်ကဒီတဒၢဝဲသ့ၣ်တဖၣ်, က့ၤက့ၤအီၤတၢ်ဂံၢ်တၢ်ဘါအသီဒီးအဝဲသ့ၣ်ကတီၤသးလၢတၢ်ကိးမံၤဒီးမၤလၤကပီၤဘၣ်ကစၢ်ယွၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်လၢဘၣ်သ့ကလ့ၢ်သ့ၣ်တဖၣ် ပူၤဒ့မုၢ်ဆံးစၢ်ဖီအဂီၢ်မ့ၢ်ဂ့ၤ, ဒ်န့ၣ်အသိးပတံၤသ့ၣ်ခိၣ်မူဒံးအဂီၢ်မ့ၢ်ဂ့ၤ, ဆိၣ်ဂ့ၤဘၣ်ပတံၤန့ၢ်ဘျုးကစၢ်သးဘိယွၤဧၢ, အဝဲဒၣ်ကစၢ်အဘျုးအဖှိၣ်ကဒိးန့ၢ်ဘၣ်အကလ့ၢ်အသီအဃိတၢ်ဘျုးလီၤ. ကဒိးန့ၢ်ဘၣ်ဂ့ၤဂ့ၤဘၣ်ဘၣ်, ဒ်န့ၣ်အသိးကစၢ်သးဘိဒီပုၢ်ဝဲၢ် ရှဝ့နၢ်လၢအဝဲဒၣ်အကလ့ၢ်တဂ့ၤဘၣ်, ဒ်န့ၣ်အသိးဖံစ့ဒီးတကးဒံးဘၣ် တံၤအဲၣ်စထၢၣ်စ့ပၢ် အဝဲစ့ၢ်ကီးအကလ့ၢ်ပူၤကၠီကးအိၣ်ဘါထုကဖၣ် ကစၢ်သးဘိယွၤဧၢ, ဆိၣ်ဂ့ၤဘၣ် ပမၤတၢ်မျၢ်ပှဲၤမူစ့ၢ်ကီး အဝဲဒၣ်လၢအဟၢဖၢပူၤအိၣ်ဒီးအလိၤသ့ၣ်တဖၣ်လၢဘၣ်ဘါထုကဖၣ်လၢမၤတံာ်တာ်အဝဲဒၣ်တၢ်ဆူးတၢ်ဆါသ့အဃိဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်တံၤဖံတနံပၢ်မ့ၢ်ဂ့ၤ, တံၤဖးဘၢၣ်ခၣ်သ့ၣ်တဖၣ်, ဒီးအဒိၣ်ကတၢၢ်ကစၢ်ပတံၤနၢၤထူအဝဲဒၣ်ဘၣ်ကွၢ်ဆၢၣ်မဲာ်ဒီး ယုၢ်ၡံၣ်တၢ်ဆူးတၢ်ဆါဘျါလံဘၣ်ဆၣ်အတၢ်ဆါဒံး, အဃိတနံၤအံၤကစၢ်သး တနံၤအံၤတၢ်ဆါလၢနဘၣ်တၢ်တီၢ်အီၤနအၢၣ်လီၤတၢ်ဒီးပဝဲသ့ၣ်တဖၣ်, ယဘၣ်တၢ်တီၢ်အံၤန့ၣ်မ့ၢ်လၢသုကဘျါက့ၤအဂီၢ်အဃိ တနံၤအံၤပလုၢ်ထီၣ်ဝဲသ့ၣ်တဖၣ် ဒ်န့ၣ်အသိးပညါစၢ်ယွၤ ဒီးပညါသရၣ်မုၣ်စၢ်ယွၤ အဲၣ် အဝဲဒၣ်စ့ၢ်ကီးဘၣ်ကွၢ်ဆၢၣ်မဲာ်ဒီး ယုၢ်ၡံၣ်တၢ်ဆူးတၢ်ဆါကစၢ်သးဘါထုကဖၣ်, တနံၤညါအံၤ အဝဲသ့ၣ်တဖၣ်တၢ်ဆူးတၢ်ဆါသ့ၣ်တဖၣ်အံၤအဂီၢ် ကစၢ်သးဘိယွၤ ပနာ်လၢလၢပှဲၤပှဲၤ လၢပှၤလၢအမၤစၢၤအီၤသ့ မ့ၢ်ကစၢ်ယွၤလၢပတၢ်သန့ၤကိးဆၢကိးကတီၢ်ဒဲးလၢမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤန့ၣ်လီၤ. ကစၢ်သးဘိယွၤဧၢ ပဘါထုကဖၣ်စ့ၢ်ကီး လီၤဆီဒၣ်တၢ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး ဆံဆၢဆါခီၣ်ဆၢဆါဒ်မ့ၢ်ဒၣ် ပဒီပုၢ်ဝဲၢ်မၤအဲၣ်မူအဂီၢ်မ့ၢ်ဂ့ၤ, ညါန့ၣ်သးထူမိၢ်အဂီၢ်မ့ၢ်ဂ့ၤ ဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ပဘါထုကဖၣ်စ့ၢ်ကီးလၢသူၣ်က့သးပှၢ်သ့ၣ်တဖၣ်အဂီၢ် တံၤသ့ၣ်ခိၣ်ဖးလ့မံၤပှၢ်ပိာ်မုၣ်ဟ့ၣ်အီၤတၢ်ဂံၢ်တၢ်ဘါ, အဝဲဒၣ်ဟးတသ့ဘၣ် ဟးတွံၢ်ခံလီၤ ဘၣ်ဆၣ်မ့ၢ်ပှၤတဂၤလၢအဲၣ်နၤ အိၣ် ကစၢ်သးဘိ အဝဲသ့ၣ်ဒုးနုာ်လီၤထဲ 80 ဘျဲၣ် 90 ကီၢ်ဒဲးလံ ဆိၣ်ဂ့ၤဘၣ်ပတံၤသရၣ်တၢ်မျၢ်ဘီ ဒ်န့ၣ်အသိးကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးဖံအဲလၣ်ဖီအမိၢ်, တကးဒံးဘၣ် ဆိၣ်ဂ့ၤဘၣ်စၢၤဘၣ်စ့ၢ်ကီးဒ်ဖံအ့ဖြ့ၣ်မိၢ်, ဖုသၣ်ရဘီပၢ်ပနၢ်ဟူလၢတၢ်ဘှံးထီၣ်အီၤ ဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးဖုတၢ်အိၣ်ဖှိၣ်သရၣ်ဒိၣ်တၢ်ယီၣ်ပနၢ်ဟူလၢအဝဲဒၣ်စ့ၢ်ကီး အိၣ်တမုာ်ကဲၣ်ဆိးဘၣ် ဆိၣ်ဂ့ၤဘၣ်ပတံၤဖိကစၢၢ်ပၢ်, ဟ့ၣ်စ့ၢ်ကီးမၤဖိကစၢၢ်အဝၤသးဘိတၢ်ဆူးတၢ်ဆါလၢမၤတံာ်တာ်ကစၢ်ကမၤဘျါက့ၤအီၤ ဒ်န့ၣ်အသိးပကစၢ်သးဘိယွၤဘါထုကဖၣ်စ့ၢ်ကီး လၢကီၢ်ကၠံအပၢ်အဂီၢ်မ့ၢ်ဂ့ၤ, ဖီစီအဖံအဂီၢ်မ့ၢ်ဂ့ၤ, တကးဒံးဘၣ်ကစၢ်ဖံမ့ၢ်ရံၣ်မ့ၢ်ဂ့ၤ, တီကလုၢ်ထူဖံမ့ၢ်ဂ့ၤ, ဒီးပှၤသူၣ်က့သးပှၢ်သ့ၣ်တဖၣ်လၢအိၣ်လၢပသိးပကျါသ့ၣ်တဖၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, ဖု Reverend စီၤဘီဖံလါစ့, ဒီးတကးဒံးဘၣ်ဆိၣ်ဂ့ၤမၤစၢၤဘၣ်ဖံခါရ့ၣ်ဖိမ့ၢ်ဂ့ၤ, ဖံထူဂ့ၤမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤ ဒီပုၢ်ဝဲၢ် ဖံမုၢ်မုၢ်ဝါအဂီၢ်မ့ၢ်ဂ့ၤ, ဒီပုၢ်ဝဲၢ်သးမုာ်အမိၢ်အဂီၢ်မ့ၢ် ဘါထုကဖၣ်လီၤ. ဆိၣ်ဂ့ၤဘၣ်ဒီပုၢ်ဝဲၢ်သးမုာ်ဒီးဒူၣ်ဖိထၢဖိသ့ၣ်တဖၣ် ကအိၣ်ဘၣ်က့ၤဘၣ်ဂ့ၢ်ဘၣ်ဝီဒီးဖိလံၤသ့ၣ်တဖၣ် မၤစၢၤဘၣ်န့ၣ်တက့ၢ်. ဘါထုကဖၣ်စ့ၢ်ကီးလၢပတံၤဖီအဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်အီၤ, ဒီးဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့ ကစၢ်သးဘိယွၤ ဘါထုကဖၣ်စ့ၢ်ကီး လီၤဆီဒၣ်တၢ်ဖံးတၢ်မၤအကျိၤအကွာ်သ့ၣ်တဖၣ် အါတက့ၢ်ပအိၣ်လၢတၢ်လီၢ်တတီၤအံၤ ဒ်သ့ၣ်ခိၣ်သ့ၣ်နၢ်သ့ၣ်တဖၣ် မၤသ့ၣ်ကဆီတၢ်ဖံးတၢ်မၤ အဃိကစၢ်ဆၣ်ဖိကီၢ်ဖိကအိၣ်ဆူၣ်အိၣ်ချ့ ကပူၤဖျဲးဒီးအသိလီၤ, ဒီးတကးဒံးဘၣ်သ့ၣ်တၢ်ဖံးတၢ်မၤသ့ၣ်တဖၣ် တနီၤဒုးမၤဘၣ်ဝဲဒၣ် မၤဘၣ်ဝဲဘၣ်ဆၣ်အဘူးအလဲတန့ၢ်ဘၣ်အဃိ ဘါထုကဖၣ်အဝဲသ့ၣ်ကဒိးန့ၢ်အဘူးအလဲဂ့ၤဂ့ၤဘၣ်ဘၣ်. ဒ်န့ၣ်အသိးပဒီပုၢ်ဝဲၢ်တနီၤလၢမၤသိလ့ၣ်တၢ်ဖံးတၢ်မၤမ့ၢ် တနီၤမၤဆီၣ်ကရၢၢ်တၢ်ဖံးတၢ်မၤ တနီၤမၤထူစံၣ်မၤဝဲ ဒီးတနီၤမၤဝဲဒၣ်ပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤ ကိုယ်ပိုင်စီးပွားရေး တနီၤနုာ် CDM ဘါထုကဖၣ်လၢအဝဲသ့ၣ်တဖၣ်အဂီၢ်ခဲလၢာ်န့ၣ်လီၤ. ကစၢ်သးဘိဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ်ပဒီပုၢ်ဝဲၢ်သ့ၣ်တဖၣ် လၢတၢ်ကၠံမ့ၢ်ဂ့ၤ လၢဝ့ၢ်တကူၣ်မ့ၢ်ဂ့ၤ ဒီးလၢတၢ်လီၢ်အါပူၤလၢဘၣ်တၢ်မၤဒၢးအီၤသ့ၣ်တဖၣ်အံၤစ့ၢ်ကီး ဘါထုကဖၣ် နစိနကမီၤ ကဒီတဒၢဝဲသ့ၣ်တဖၣ်ဒီးကစၢ်သးဘိ တနံၤညါအံၤတၢ်လၢပမၤအီၤသ့ ပဝဲလၢအမ့ၢ်ပှၤစူၢ်က့ၤနာ်က့ၤသးသ့ၣ်တဖၣ် ပယူၢ်ထီၣ် ပကီၢ်ထံကီၢ်တဘ့ၣ်လၢနၤ ဒီးပှၤလၢအပာ်ဖျါထီၣ်အတၢ်မ့ၢ်တၢ်လၢတၢ်တတီတလိၤအဃိသ့ၣ်တဖၣ်အံၤစ့ၢ်ကီး ဒီတဒၢဝဲသ့ၣ်တဖၣ် ဒီးကစၢ်သးဘိထံကီၢ်တဘ့ၣ်အံၤ ကမ့ၢ်က့ၤကီၢ်ပယီၤလၢခရံာ်အဂီၢ် ဒီးကစၢ်သးပှၤစူၢ်က့ၤနာ်က့ၤတၢ်ဒီးပှၤအဲၣ်ကစၢ်ယွၤ ကပၢက့ၤထံကီၢ်တဘ့ၣ်အံၤအဂီၢ် ကစၢ်သးဘိယွၤဧၢ မၤတၢ်န့ၣ်တက့ၢ်. ဆိၣ်ဘၣ်ဒူခိၣ်သဝီနၤ ဒီးခိၣ်နၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဘၣ်တၢ်မၢလီၤခံတီၤ ဒီးတၢ်မၢလီၤအဂုၤအဂၤသ့ၣ်တဖၣ် သရၣ်သရၣ်မုၣ်လၢဟ့ၣ်လီၤသးမ့ၢ်ဂ့ၤ, ပှၤမၤတၢ်သးခုကစီၣ်ဒီးခဝ့ၡၢၣ်ခိၣ်နၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဘၣ်စ့ၢ်ကီးဒ်ပပှၤကလုာ်သ့ၣ်တဖၣ် လီၤဆီဒၣ်တၢ်လၢသုးက့သၢမ့ၢ်ဂ့ၤ, ခံမ့ၢ်ဂ့ၤ, ယဲၢ်မ့ၢ်ဂ့ၤ, ဃုမ့ၢ်ဂ့ၤ, ဒီးကစၢ်သးဘိယွၤဧၢ, ဒီတဒၢပှၤကလုာ်သ့ၣ်တဖၣ် လၢကစၢ်သးဘိယွၤဧၢ ကပူၤဖျဲးဒီးတၢ်ဘၣ်ဒိဘၣ်ထံး တကးဒံးဘၣ်ကတဲာ်ကတီၤန့ၢ်အဝဲသ့ၣ်တဖၣ် တၢ်အီၣ်တၢ်အီလၢတနံၤဂီၢ်တနံၤဂီၢ်အဂ့ၤကတၢၢ်စ့ၢ်ကီး ဆူပပှၤကလုာ်ပှၤကညီခိၣ်နၢ်သ့ၣ်တဖၣ်လၢအိၣ်လၢထံလီၢ်ကီၢ်ပူၤ လၢထံဆၢကီၢ်ဆၢ လၢထံဂုၤကီၢ်ဂၤဒဲး ကမ့ၢ်ပှၤလၢအပာ်ဒိၣ်ကစၢ်ယွၤအါန့ၢ်ပာ်ဒိၣ်လီၤအသး ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်ယွၤအါန့ၢ်စုကဝဲၤ, ဒီးကမ့ၢ်ပှၤသ့ၣ်တဖၣ်လၢဒိးပၢဒိးဆှၢသးလၢနၤလၢတၢ်ကိးမံၤဒဲးအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ပစံးဘျုးနၤတနံၤအံၤ ပအိၣ်ကတဲာ်ကတီၤဘၣ်ပသးဒ်မ့ၢ်မုၢ်ကတီၢ်နံၤအသိး, တကးဒံးဘၣ် ခဲမုၢ်ဆ့ၣ်ပကနုာ်လီၤဝဲဒၣ်လၢထီလာ်အမုၢ်နံၤလၢကစၢ်ခရံာ်ကဟဲနုာ်လီၤ. အဃိကစၢ်သးဘိ တနံၤအံၤ ပကခွဲးပလီဝဲဒၣ် ပသးကျဲလၢအမ့ၢ်ကစၢ်အကလုၢ်ကထါ ကဟဲမူဒီးမၤတၢ်, ဒီးပကတူၢ်လိာ်ဘၣ်ကစၢ် ဆိၣ်ဂ့ၤဘၣ်ပှၤလၢကဘၣ်ဟ့ၣ်ခီဟ့ၣ်နီၤတၢ်ကိးဂၤဒဲး ပလုၢ်ထီၣ်ဆိအးလီၤဆိလၢနစုပူၤ, ခဲမးကလ့တၢ်အတၢ်ဘူၣ်တၢ်ဘါစ့ၢ်ကီး ဆိၣ်ဂ့ၤပှၤလၢဘၣ်တီခိၣ်ရိၣ်မဲကိးဂၤဒဲးစ့ၢ်ကီးန့ၣ်တက့ၢ်. ပစံးဘျုးယွၤဒိၣ်မးလၢကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးဘါသကိးလၢတၢ်လီၢ်တတီၤအံၤမ့ၢ်ဂ့ၤ, ဒီးကစၢ်သးဘိလၢ Zoom meeting သ့ၣ်တဖၣ်မ့ၢ်ဂ့ၤ, ခဲကလၢကဘၣ်တၢ်ရၤလီၤက့ၤအီၤလၢ YouTube ဖီခိၣ်သ့ၣ်တဖၣ်ကိးဂၤဒဲးဆိၣ်ဂ့ၤအီၤ, မၤပှဲၤက့ၤတၢ်လိၣ်သ့ၣ်တဖၣ် တၢ်ဆူးတၢ်ဆါလၢအမၤတံာ်တာ်အဝဲသ့ၣ်တဂၤဘၣ်တဂၤ ဘါထုကဖၣ်လီၤ. ဒီပုၢ်ဝဲၢ်ပဖိမုၣ်ဆၢန့ၢ်သးမူဂီၢ်မ့ၢ်ဂ့ၤ, ဘၣ်တြီသွံၣ်လီၤ. ဆိၣ်ဂ့ၤဒီးမၤစၢၤဘၣ်ဒီးမၤဘျါက့ၤတၢ်ဆူးတၢ်ဆါဒ်န့ၣ်အသိး ဖိမုၣ်ဒလံနၢ်ဖိ, အဝဲဒၣ်ကဘၣ်တြီဘၣ်အိၣ်ဒၣ်ထံလၢအကပၤလီၤ. မၤစၢၤဘၣ်အီၤ ပုၢ်ဒ့မုၣ်ဆံးဆံး လၢအဝဲဒၣ်ဘၣ်တြီအသွံၣ်မ့ၢ်ဂ့ၤ, တကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤဘၣ် ပဒီပုၢ်ဝဲၢ်မုၣ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါမ့ၢ်ဂ့ၤ, ဒီးပမုၢ်ဂၤဖါတံၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်ခဲလၢာ် ပအးလီၤလၢကစၢ်ယွၤစုပူၤ, တနံၤညါအံၤမ့ၢ်ပတၢ်ခွဲးတၢ်ယာ် လၢပအိၣ်ဘၣ်လၢကစၢ်ယွၤအဂီၢ်ပူၤအဃိ တနံၤအံၤတၢ်ဆၢကတီၢ်တကတီၢ်အံၤ မ့ၢ်တၢ်လုၢ်ဒိၣ်ပှ့ၤဒိၣ်ကတၢၢ် လၢပပာ်ဖျါထီၣ်ဘၣ်ပတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ဒ်န့ၣ်အသိးလၢပသိးပကျါက့ၤ တနီၤနီၤကအိၣ်ဒီးဒ့ၣ်ကိၢ်ကမၣ်ဂီၤ, တနီၤကအိၣ်ဒီးတၢ်ပာ်ဒ့ၣ်ပာ်ကမၣ်, တနီၤကအိၣ်စ့ၢ်ကီးဒီးတၢ်ဖံးတၢ်မၤတၢ်ကီတၢ်ခဲ, တနီၤကအိၣ်ဒီးဟံၣ်ဖိဃီဖိတၢ်ကီတၢ်ခဲ, တနီၤကအိၣ်ဒီး နီၢ်ဒီမါဝၤတၢ်ကီတၢ်ခဲ, ဖိလံၤတၢ်ကီတၢ်ခဲသ့ၣ်တဖၣ်ကအိၣ်ဝဲဒၣ်န့ၣ်လီၤ. ပဆၢဂ့ၤဘၣ်စ့ၢ်ကီး ပဒီပုၢ်ဝဲၢ်မုၣ်လၢအိၣ်ဟုးအိၣ်သးသ့ၣ်တဖၣ်, ပဒီပုၢ်ဝဲၢ် Victoria အဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိဖံဝဲကၠံဖိမုၣ်မ့ၢ်, ပဒီပုၢ်ဝဲၢ်မုၣ်ဝ့ၤဝီၤဖီမ့ၢ်ဂ့ၤ, သရၣ်မုၣ်နိရံအဂီၢ်မ့ၢ်ဂ့ၤ, ဒီးကစၢ်သးဘိယွၤ ပှၤလၢအိၣ်ဟုးအိၣ်သးသ့ၣ်တဖၣ်စ့ၢ်ကီး ဘါထုကဖၣ်ဆၢဂ့ၤဆၢဝါဘၣ်အဒိၣ်ကတၢၢ်ဒ်ပစံးဘျုးယွၤ, ဒီးဘါထုကဖၣ်လၢပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤလၢတလါညါအံၤကိးဂၤဒဲး ကစၢ်ယွၤဆိၣ်ဂ့ၤအီၤ မၤပှဲၤက့ၤအဝဲသ့ၣ်တဖၣ်အတၢ်လိၣ်န့ၣ်တက့ၢ်. ပဃ့သကွံာ်ညါထီၣ်တၢ်လၢကစၢ်သးဘိယွၤအိၣ်ကိးထီၣ်တၢ်သးကညီၤအံၤ လၢပတၢ်ဂ့ၤအဃိဒုတမ့ၢ်ဘၣ်, လၢပတၢ်လၢတၢ်ပှဲၤအဃိဒုတမ့ၢ်ဘၣ်, ကစၢ်သး မ့မ့ၢ်လၢတၢ်ထိၣ်ကဆှၣ်လီၤပသးလၢကစၢ်ယွၤအမဲာ်ညါ, ကွၢ်ဒီးတၢ်သးကညီၤဆူနၤ, ဒီးကိးထီၣ်တၢ်သးကညီၤလၢကစၢ်အံၤ, ကစၢ်သးဘိယွၤဧၢ, မ့ၢ်ဒၣ်ထဲပှၤနစၤရ့းဖိယ့ၣ်ၡူးခရံာ်မံၤလၢအဲၣ်ပှၤ, ပှ့ၤက့ၤပှၤဒီးကတဲာ်ကတီၤတၢ်ခဲလၢာ်လၢပဂီၢ်, ဒီးအၢၣ်လီၤတၢ်ဒီးပှၤလၢအိၣ်ဒီးပှၤကိးဆၢကိးကတီၢ်ဒီး ထဲလၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်စံးဘျုးနၤ လုၢ်ထီၣ်အးလီၤတၢ်ခဲလၢာ်လၢယွၤအလၤကပီၤအဂီၢ်လီၤ. တၢ်အဲၣ်ပာ်မူစီဆှံယွၤကစၢ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံးထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ် ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုချ့ထီၣ်မဲာ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တုၤလီၤကစၢ်ယွၤဧၢ တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတုၤမ့ၢ်နၤ. ပဝဲခွါသရၣ်ဒိၣ်က့ဖးကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ဒီးယွၤအတၢ်ဃူတၢ်ဖိးလၢအဒိးန့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ်, ကပၢၤသုသူၣ်သုသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ဒီးခဲကနံၣ်အံၤ, မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, သးမုၣ်စီဆှံတၢ်ရ့လိာ်မုာ်လိာ်ယွၤသၢဂၤတဂၤဃီ, မၤမုာ်မၤစၢၤတၢ်, တၢ်အဲၣ်တၢ်ကွံ, တၢ်သးကညီၤ, တၢ်ဆိၣ်ဂ့ၤဆိၣ်ဝါဒီးတၢ်စိတၢ်ကမီၤ လၢသုထီၣ်မၤဂၢၢ်မၤကျၢၤက့ၤတၢ်အိၣ်မူခၢၣ်သနၢၣ်အံၤ ကလီၤကဒုဒီးကျၢၢ်ဘၢဘၣ်က့ၤ ပမိၢ်ခရံာ်တၢ်အိၣ်ဖှိၣ်ဆီထံးသီ စးထီၣ်လၢပပုၢ်သရၣ်ဒိၣ် ပဒ့မုၣ်သရၣ်မုၣ်, ပဖိမုၣ်ဆံးဖိ, မိၢ်မိၢ်ပၢ်ပၢ် ဟံၣ်ဖိဃီဖိ ဒူၣ်ဖိထၢဖိ တၢ်ဘၣ်ထွဲခံခီခံကပၤအလိၤ, ပှၤမၤသကိးတၢ်လၢအမ့ၢ်ပခိၣ်ပနၢ်, ပဖိမုၣ်ဖိခွါ သရၣ်သရၣ်မုၣ်, ပတၢ်အိၣ်ဖှိၣ်အခိၣ်အနၢ်, တၢ်အိၣ်ဖှိၣ်ဖိလံၤပျဲၢ်ဘီၣ် ပှၤစူၢ်က့ၤနာ်က့ၤတၢ် လၢအိၣ်လၢလီၢ်ဘူးလီၢ်ယံၤခဲလၢာ် လၢကမူလဲၤတၢ်ဆူညါအလိၤ, တဘျီဃီကလီၤဘၣ်က့ၤစ့ၢ်ကီး လၢမုၢ်ဂီၤနၣ်ရံၣ်အံၤ, ဖိမုၣ်ဖိခွါ လၢအိၣ်လၢလီၢ်ဘူးလီၢ်ယံၤခဲလၢာ် လၢပာ်စီဆှံထီၣ်က့ၤသး ဘူၣ်သကိးဘါသကိးက့ၤယွၤလၢတၢ်သးတဖျၢၣ်ဃီအလိၤဒီးပလိၤ, ဒီးဆူပပှၤကလုာ်ဒီတကလုာ်ညါအလိၤ စးထီၣ်ခဲအံၤ ဒီးဆူညါ ဒီးအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ကစၢ်ယွၤကဆိၣ်ဂ့ၤက့ၤ ဖိမုၣ်ဖိခွါ, ခိၣ်နၢ်သရၣ်သမါ, ဒီပုၢ်ဒီဝဲၢ် ဖိလံၤခဲလၢာ်, လၢအိၣ်လၢလီၢ်ဘူးမ့ၢ်ဂ့ၤ, လီၢ်ယံၤမ့ၢ်ဂ့ၤ, လၢတခီထံတခီကီၢ်မ့ၢ်ဂ့ၤ, ဃုာ်ဒီးတၢ်ဘၣ်ထွဲ ဟံၣ်ဖိဃီဖိဒူၣ်ဖိထၢဖိခဲလၢာ်အလိၤန့ၣ်, မ့ၢ်ပတၢ်ဆၢဂ့ၤဆၢဝါလိာ်က့ၤပသး လၢ